ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါဒီး ပဟဲတိၢ်နီၣ်သးဒီးလၢသီတဘျီလံ. ပဟဲတိၢ်နီၣ်သးလၢသီတဘျီနီၤ ပကဟဲတဲပၠးကဒီးဘၣ်ဃးဒီးလၢတမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိနီၤ လၢလီၤအဲၣ်လီၤကွံကိးဒံနီၢ်ဂၤဒဲး, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီး တၢ်တဲဖိတဖျၢၣ်ခီန့ၣ်နၤ, ယယုၢ်န့ၢ်မံၤလၢ နတဲနၤ ကၠီဖှိၣ်ဃဲနၤနီၤ လၢကစီၤပၤဒုးနီၤ ကူၣ်သံအီၤနီၤ, ကၠီဖှိၣ်ဃဲနီၤ ကစီၤပၤလၢကူၣ်သံအီၤဒီး မ့ၢ်ဘၣ်ဃးလၢတၢ်ပိၢ်တၢ်တဲဖိတဖျၢၣ်နၤ, အဂ့ၢ်အကျိၤတခီန့ၣ် ဒီးကမၤသးကလဲၣ်ကလီန့ၣ်ဒီး ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤ ပဆိကမိၣ်န့ၣ်နီၤ, ပတတဲယံာ်ဒီးပတဲထီလၢၤဘၣ်နၤ, ပကလဲၤညီလၢဘၣ်ဃးလၢနတဲနၤ ကၠီဖှိၣ်ဃဲနီၤ လၢကစီၤပၤနၤ ကူၣ်သံအီၤန့ၣ်ဒုးနီၤ အဂ့ၢ်အကျိၤလီၤနီၤ. တၢ်စံးဝဲဒၣ်နီၤ လၢညါန့ၣ်တဘျီ စီၤပၤခူစီၤပၤဝ့ၢ်ဒုးအိၣ်ဒၣ်တဖျၢၣ်နီၤ, စီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုး လီၤဘီလီၤမုၢ်နီၤ, အိၣ်ဝဲဒၣ်ဒီးပျဲၢ်ဖိတဘီၣ်ဖိန့ၣ်နီၤ ဒီဒူၣ်ဒီထၢယဲလီၤနီၤ. ဒ်သိးလၢနတဲနၤ ကစီၤပၤတၢ်တခီန့ၣ်နီၤ အိၣ်ဒီးဝဲဒၣ်ဒီးအဖိခွါဖိန့ၣ်ဒီး အိၣ်ဒၣ်သၢဂၤယဲနီၤ. တၢ်လၢအဖိခွါဖိသၢဂၤန့ၣ်နီၤ ပှၤတထံၣ်ညါန့ၣ်ဒုး သးန့ၣ်ဒုးအိၣ်ညီလၢနတဲနၤ 20 20 ဘျဲၣ်ဘျဲၣ်လံနၤနီၤ, ဒီးဒိၣ်တုာ်ခိၣ်ပှဲၤလံနၤ, တလဲၤမၤလိဘၣ်တၢ်ဒုးနတဲနီၤ နီတပူၤယဲဘၣ်နီၤ. လၢတၢ်တနံၤတၢ်တခီန့ၣ်နၤ ကစီၤပၤန့ၣ်နၤ ဝဲကိးဃီၤလၢအဖိခွါသၢဂၤန့ၣ်, ကဲဖိခွါသၢဂၤ, သုဟဲဃီၤဝဲလၢပၢ်အိၣ်နီတထံၣ်နၤ, ပၢ်တနီၤကပိာ်ကတဲသုလၢ ဘၣ်ဃးလၢနၤ တၢ်ဂ့ၢ်တၢ်ကျိၤနီတစဲးဖိနၤနီၤ. စီၤပၤဖိခွါသၢဂၤတခီန့ၣ်ဒီး ဝဲလဲၤဃီၤလၢအပၢ်အိၣ်န့ၣ်ဒီး ဝဲကးဒၣ်ပၢ်န့ၣ် ပၢ်ဧၢ ဒီးနကိးပှၤန့ၣ်နၤ မတၤဒုးတၢ်ဂ့ၢ်တၢ်ကျိၤလဲၣ်နၤ. မ့မ့ၢ်လၢအပၢ်တခီန့ၣ်တဲလၢဘၣ်ဃးလၢကစၢ် စီၤပၤဖိခွါန့ၣ် ဒီးဒ်သိးလၢပၢ်ကိးသုနီၤ တၢ်လိၣ်တၢ်ထါဒုးအိၣ်လီၤ. ဒီးခါက့ၤန့ၣ်ဒ်သိးလၢနီၤ သုဒီပုၢ်ဝဲၢ်ခွါသၢဂၤအံၤ သုဒိၣ်တုာ်သုခိၣ်ပှဲၤလံနီၤ. ခါက့ၤန့ၣ်ဒီးပၢ်ကမၢလီၤသုနီၤ, နဃုန့ၢ်ပၢ်မ့ၢ်ဘၣ်ဒီးနတလိၣ်ဘၣ်, နဃုမ့ၢ်တဘၣ်ဘၣ်ဒီးပၢ်န့ၣ် ဒီးကဟ့ၣ်သုလၢဘၣ်ဃးလၢနီၤတၢ်ကမၣ်လီၤ. ဒီးပၢ် နကမၢလၢနီၤ ပဃုန့ၢ်လၢဘၣ်ဃးလၢတၢ်မနုၤလဲၣ်နီၤ. အပၢ်တဲအီၤ နကဘၣ်လဲၤဃုန့ၢ်ပှၤလၢ ဘၣ်ဃးလၢနတဲနၤဟီၣ်ခိၣ်နၢၤနီၤ ဟီၣ်ခိၣ်နၢၤ. စီၤပၤဖိခွါသၢဂၤန့ၣ်ဒီး ဝဲကနၣ်ထံလံ ဒီးကလဲၤဒီးယပၢ်တၢ်ဒီးမၢဒီးလဲၤဃုဒီးလၢဟီၣ်ခိၣ်နၢၤ. အါပၢ် နတဲတၢ်ခါဒီးနၢ်ဘၣ်ပၢၢ်လဲၣ်နၤတဲဝဲ. ဒီးအပၢ်တဲအီၤဒီး ယမၢသုလဲၤဃုဟီၣ်ခိၣ်နၢၤဒီး နၢ်တပၢၢ်ဒီးယၤလဲၣ်နၤနီၤ. သုဃုမ့ၢ်တဘၣ်န့ၣ် ဒီးသုဟးက့ၤဒီးနီၤ တၢ်ကမၣ်ဒီးနီၤ ယကဟ့ၣ်သုဒုးနီၤ. ဝဲဒီးနီၤ ယကဒုးတူၢ်သုလီၤနီၤ. တုၤလၢဝဲတဲဒၣ်နၤဖိခွါသၢဂၤန့ၣ် ဝံၤတဘျီညါန့ၣ်နၤ, ကစီၤပၤန့ၣ်နၤ ဝဲတဲအါတဲဂီၢ်ထီၣ်လၢအဖိခွါတၢ်ဒုးနီတမံၤလၢၤဘၣ်နၤ. မုၢ်ဆ့ၣ်ထီၣ်ဒီးတဂီၤနီၤ စီၤပၤဖိခွါသၢဂၤန့ၣ်နၤနီၤ ကတဲာ်ကတီၤထီၣ်သးလၢ တဲကဘၣ်လဲၤဃုဟီၣ်ခိၣ်နၢၤလီၤနီၤ. ဖဲန့ၣ်န့ၣ်ဆၢကတီၢ်န့ၣ်ဒုး အဖိခွါသၢဂၤန့ၣ် ဝဲစံၣ်လီၤဒီးဝဲလဲၤနၤနီၤ. ဝဲလဲၤလဲၤနီၤ ဝဲတဲလိာ်သးပှၤတမ့ၢ်ဘၣ်အံၤနီၤ အဒုးကၠီဧၢ, တၢ်လၢပပၢ်တၢ်ဒီးမၢပလဲၤဃုလၢတၢ်ဂုၤလၢတၢ်ဂၤနီၤ မၢလၢပလဲၤဃုလၢဟီၣ်ခိၣ်နၢၤနီၤ. ဟီၣ်ခိၣ်နၢၤန့ၣ်ဒီးမ့ၢ်ဒ်သိးလၢပကဘၣ်လဲၤဃုဘၣ်ဖဲလဲၣ်နၤ. ဝဲကွၢ်ဃီၤဒၣ်လၢနတဲအပုၢ်မ့ၢ် ပှၤတဲဒၣ်တသ့ၣ်ညါဘၣ် ပုၢ်ဒ့ဧၢ, မ့ၢ်ကဘၣ်လဲၤဃုဖဲလဲၣ်တၢ်လၢဟီၣ်ခိၣ်နၢၤတခါန့ၣ်ဒီးနီၤ ပတယာ်ဒုးတဘၣ်ဘၣ်နၤ. အဝဲလဲၤလဲၤလဲၤနၤ လဲၤတုၤလၢတဝီအိၣ်ဒီးဖဲန့ၣ်န့ၣ်တဖျၢၣ်ယဲ လဲၤတုၤဒၣ်လၢတဝီအိၣ်ဒီးဖဲန့ၣ်န့ၣ်တဖျၢၣ်နၤလၢနတဲနၤတဝီဃၢန့ၣ်, အိၣ်ဒီးဝဲဒၣ်ဒီးနတဲနၤဖိၣ်ဃဲဒီးဖိမိၢ်ခံဂၤယဲနီၤ. တၢ်လၢဖိၣ်ဃဲဒီးဖိမိၢ်ခံဂၤန့ၣ်ဒီး မ့ၢ်လၢနတဲနီၤ ပှၤမၤလၢဂီၤအီၣ်လၢဟါနၤနီၤ မ့ၢ်ဒၣ်လၢပှၤဖှီၣ်ဖိပှၤယာ်ဖိနီၤနီၤ ဘၣ်ဟးဖံးဟးမၤလၢဒူပူၤတဝီပူၤဒီး ဘၣ်ဟးတူၢ်ဘူးတူၢ်လဲၤအီၣ်ဒံးကန့ၣ်လီၤနၤနီၤ. ဝဲလဲၤလဲၤနီၤ ပှၤဝဲတဲသးဒီပုၢ်ဝဲၢ်သၢဂၤန့ၣ် တမ့ၢ်ဘၣ်တဲဝဲ, နကွၢ်တထံၣ်တဲဝဲ လၢနီၤတဝီဃၢန့ၣ် အိၣ်ဒီးလၢဟံၣ်ဖိဆံးဆံးဖိတဖျၢၣ်, ဒီးပကလဲၤပျးတထံၣ်ယၤတဲဝဲနီၤ. ဝဲကွၢ်လီၤသးမဲာ်သၢဂၤန့ၣ်နီၤ ကလံၤကလါကလံၤကလါဒီးအၢဒီးတဲဝဲ, မ့ၢ်ဘၣ်လဲၤတလဲၤယၤနီၤ. ဒီပုၢ်ဝဲၢ်ခွါသၢဂၤန့ၣ်ဒီး ဝဲဟူးထီၣ်ဒီးဝဲလဲၤ ဝဲလဲၤလဲၤလဲၤနၤ, လဲၤတုၤလၢတဲနၤလၢဖိၣ်ဃဲအဒဲန့ၣ်, တုၤလၢဝဲလဲၤတုၤလၢဖိၣ်ဃဲအဒဲန့ၣ် လဲၤကိးဒၣ်အၢဒဲကစၢ်, အၢဒဲကစၢ်နီၤ. ပှၤတထံၣ်ညါန့ၣ်ဒီးဖိၣ်ဃဲမိၢ်ကွၢ်လီၤဟု, ဘၣ်လၢနီၤ ပှၤသၢဂၤဒီးကွၢ်လီၤဂာ်မးလၢစီၤပၤဖိခွါ, ကူမးဒီးစီၤပၤအကူအကၤ အ့ဟ့ၣ်, ပှၤတထံၣ်ညါန့ၣ် ဝဲကွၢ်လီၤဒၣ်ဒီးဖိဒိၣ် ဒီးသုဟဲလၢယအိၣ်န့ၣ်နီၤ, တၢ်လိၣ်တၢ်ထါဒုးအိၣ်မံၤမံၤဧါတဲဝဲ ဒ်သိးလၢနီၤ ပဟဲလၢနအိၣ်ဒီးတၢ်လိၣ်တၢ်ထါအိၣ်နီၤ တဲဒၣ်ဒီးမုၢ်ဂၤဒီးတမ့ၢ်ဘၣ်, တၢ်လၢနအိၣ်ဒီးဖိဆံးဆံးဖိတဖျၢၣ်အံၤ တဲဝဲနီၤ မ့ၢ်နအိၣ်ယံာ်ပှဲၤဂၤလဲၣ်ဒီးတဲဝဲ, တထံၣ်ညါန့ၣ်ဒီးဖိၣ်ဃဲမိၢ်တၢ်တဲအီၤ ဒီးသးအိၣ်မးဒီးနီၤ ဒီးသးဖိခွါဖိတဂၤ, ဒီးသးဖိခွါန့ၣ် ဒီးခါက့ၤန့ၣ်ဒီးအဝဲလဲၤကွၢ်န့ၢ်ပှၤကျီ လဲၤကွၢ်န့ၢ်ပှၤပနၢ်တဟးက့ၤဘၣ်, လၢမုၢ်ထူၣ်ထီၣ်ဒီးနီၤ အဝဲဟးက့ၤအီၣ်မ့ၤအီထံလီၤတဲဝဲ, ပှၤမ့မ့ၢ်ကန့ၣ်န့ၣ်ဒီး ဘၣ်အိၣ်ခိးနီၣ်နဖိခွါနီတဖျၢၣ်ဖိဧါဒီး, ဒီးသ့ၣ်ညါဟးဒီးဖိဒိၣ် ဒီးနတၢ်ဂ့ၢ်တၢ်ကျိၤအိၣ်ဒီးဖိခွါတမံၤမံၤဧါတဲဝဲ, ဒီးတၢ်ဂ့ၢ်တၢ်ကျိၤဒုးအိၣ်မးတစဲးဖိတမှံၤဖိဒီး ကဟဲကးပၠးလၢဘၣ်ဃးဒီးလၢအဝဲတထံၣ်တဲဝဲ မ့ၢ်ဝဲသ့ၣ်ညါဘၣ်ဝဲတဘျီဘျီယၤ, ဝဲအိၣ်ခိးအိၣ်ခိးန့ၣ်ဒုး လၢနတဲနၤမုၢ်ထူၣ်လီၤန့ၣ်နီၤ, မုၢ်ထူၣ်လီၤတခီန့ၣ်နီၤ အဖိၣ်ဃဲန့ၣ် ဒီးဝဲဟးက့ၤလံ, အဝဲဟးက့ၤဟးက့ၤဒီးနီၤ ဝဲဟးက့ၤဘူးထီၣ်ဘူးထီၣ်န့ၣ်နီၤ, ဝဲကွၢ်လၢဒဲပူၤနီၤ အိၣ်မးလၢနတဲနီၤ စီၤပၤကူစီၤပၤကၤ စီၤပၤဖိခွါသၢဂၤနီၤ ပှၤကူပှၤကၤန့ၣ် အ့ဟ့ၣ်, ဝဲကွၢ်တၢ်တခါဒီးလီၤတိၢ်လီၤဆီဒ်လဲၣ်, တၢ်ဒုးနီၤ မ့ၢ်ပှၤဟဲမၤယမိၢ်တၢ်တမံၤမံၤဃီဧါ. တဘျီညါန့ၣ်ဒီး ဖိၣ်ဃဲန့ၣ် ဒီးဝဲတမၤယံာ်ဝဲတမၤနီၢ်သးလၢၤဘၣ်, ဒီးဝဲကရီဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢဒဲခီၣ်ထံးန့ၣ်, တုၤလၢဝဲဟးက့ၤတုၤလၢအဟံၣ်ဖိခီၣ်ထံးအကိးဒၣ် အၢမိၢ် အၢမိၢ်, အမိၢ်န့ၣ်ကိးဆၢဟၢ, ဒီးဖိခွါ ဒီးနဟးက့ၤလံဧါ, အၢ ဒီးသးဟးက့ၤလံဧါဒီးမိၢ်, ဒီးနမၤပသ့မးနီၤ စီၤပၤအဖိခွါသ့ၣ်တဖၣ်နီၤ လၢဒၢးပူၤဒုးခံဂၤသၢဂၤညါဒီး ဝဲဟဲလၢနအိၣ်န့ၣ် ဒီးတၢ်လိၣ်တၢ်ထးတအိၣ်မံၤမံၤဧါ, အ့ တမ့ၢ်ဘၣ် ဖိခွါ မ့ၢ်ဘၣ်ဃးလၢနီၤ စီၤပၤအဖိခွါသၢဂၤတခီန့ၣ်နီၤ ဝဲဟဲအိၣ်ခိးနၤ တဲဝဲအိၣ်ခိးနၤလၢနတဲနီၤလၢမုၢ်ဂီၤကီးလံ တဲဝဲနီၤ, ဝဲတထံၣ်ညါနီၤန့ၣ် ဖိၣ်ဃဲန့ၣ် ဝဲက့ၤထီၣ်ဒၣ်န့ၣ်, ဝဲက့ၤထီၣ်တၢ်ဖဲန့ၣ်န့ၣ် ဒီးတမ့ၢ်ဘၣ် ဒီးခွါဖိ, သုဟဲလၢယအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်မံၤမံၤဧါ တဲဝဲ ဒ်သိးလၢပဟဲလၢနအိၣ်န့ၣ်နီၤ တၢ်ဂ့ၢ်တၢ်ကျိၤဒုးအိၣ်နီၤ တဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ တဒံးဘၣ်အဂၤဘၣ် ခွါဖိ, ခါကန့ၣ်ဒီးယပၢ်ဒုးမၢလီၤယၤ ပှၤတၢ်တခါန့ၣ်နီၤ ယတသ့ၣ်ညါ ယတထံၣ်ဘၣ်နီတဘျီယဘၣ် တၢ်ဝဲဒၣ်ဒီးပအိၣ်လၢခူပူၤလၢဝ့ၢ်ပူၤဒီး ခီမ့ၢ်လၢပနီၢ်ဆံးတုၤလၢပနီၢ်ဒိၣ်ထီၣ် ပတဟးဘၣ်လၢပှၤခိၣ်လၢပှၤပူၤ နီၢ်ခဲနီတခီဒီး တဲဝဲနီၤ ပတယာ်တၢ်ခိၣ်တၢ်ခံတဘၣ်ဘၣ်, ဒီးနပၢ်န့ၣ်ဒီးအမၢလီၤနၤမနုၤလဲၣ်နၤခွါဖိ တဲဝဲ, ဒီးယပၢ်န့ၣ်ဒီးဝဲမၢလၢနီၤ ယလဲၤဃုန့ၢ်လၢဘၣ်ဃးလၢနတဲနၤ ဟီၣ်ခိၣ်နၢၤ တဲဝဲ, ဟီၣ်ခိၣ်နၢၤန့ၣ်ဒီး ပတလဲၤထံၣ်ဘၣ်နီတဘျီ တဲဒၣ်ခွါဖိ လၢနဲဒၣ်တဂၤမး မ့ၢ်နသ့ၣ်ညါယဲဧါနီၤ, ဖိၣ်ဃဲန့ၣ်နီၤ ဝဲဆိကမိၣ်တယာ်ထံနီၤ ဆိကမိၣ်တယာ်ထံ, အ့ဟ့ၣ်နီၤ တၢ်လၢဟီၣ်ခိၣ်နၢၤန့ၣ်မ့ၢ်ကဲမတၤဒုးလဲၣ်နီၤ, ဝဲဆိကမိၣ်ဆိကမိၣ် ဝဲတဘျီညါန့ၣ် ဝဲသ့ၣ်ညါဒၣ်လံနီၤ, ကဲ မ့မ့ၢ်ကနခီနတလိၣ်ဘၣ်, ဒ်သိးလၢနီၤ နပၢ်မၢလီၤသုန့ၣ်ဒုး သးသ့ၣ်ညါနၤ ဘၣ်ဃးလၢဟီၣ်ခိၣ်နၢၤန့ၣ် တဲဝဲ, အၢ ခွါဖိ နမ့ၢ်သ့ၣ်ညါနီၤ နလဲၤဃုန့ၢ်ပှၤတထံၣ် တဲဝဲတလိၣ်ဘၣ်, မ့ၢ်ဘၣ်ဃးလၢဘုဘ့ၣ်ဟုသးနီၤ ပမ့ၢ်ဟဲဘၣ်ဒီးလၢခံတဘျီနီၤနီၤ ပကဟဲကၠီၤဒုးအီၣ်နၤ တဲဝဲ, ပှၤတဘျီညါန့ၣ်ဒုး ဖိၣ်ဃဲဆိကမိၣ်ဝဲဒီးတၢ်တခါဒီးပိၢ်ဘၣ်လံ, ဖိၣ်ဃဲန့ၣ် နဝဲကၠီၤထီၣ်ဝဲဒၣ်ဒီးဃဲၤထိးလ့တဘ့ၣ် ဒီးဝံထီၣ်ဝဲဒၣ်ဒီးကုဖျၢၣ်နီၤ, ဝဲတဲဒၣ်စီၤပၤဖိခွါသၢဂၤန့ၣ် ကဲ, ဒီးအိၣ်ခိးယၤဖဲအံၤအီၤ တဲဝဲ ယကလဲၤဃုန့ၢ်သုလၢဘၣ်ဃးလၢတဲနၤလၢဟီၣ်ခိၣ်နၢၤ, ဝဲစံၣ်လီၤဒီးဝဲလဲၤနၤနီၤ, ဝဲလဲၤလဲၤလဲၤနၤ ပှၤဝါလီၤဝဲဒၣ်လၢ နတဲနၤလၢဝါကျ့ကျါတကဝီၤနၤ ပှၤ လၢနဟးဖိၣ်ဃဲန့ၣ် ဟးဘီးလံနီၤ, ဟးဘီဆွံနုာ် ဟးဘီဆွံနုာ်နၤ, ဘီးတၢ်ဖဲန့ၣ်န့ၣ်ဒုး ကိးညီလၢနတဲနၤတဖျါဖိအံၤ, အိၣ်ဝဲဒၣ်လၢတဖျါဖိန့ၣ်နီၤ တၢ်ပှဲၤညီလၢကုတဖျၢၣ်, တုၤလၢတၢ်ပှဲၤလၢကုတဖျၢၣ်န့ၣ်နီၤ ဖိၣ်ဃဲဒုးဝဲဟးက့ၤလံ, အဝဲဟးက့ၤဟးက့ၤန့ၣ်ဒုးနီၤ ဝဲဟးက့ၤတုၤလၢနတဲနၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးန့ၣ်နီၤ ဝဲတဲလၢဘၣ်ဃးလၢနီၤ စီၤပၤဖိခွါသၢဂၤန့ၣ်, ကဲ ခွါဖိ ခါကန့ၣ်နီၤ သးလဲၤဃုန့ၢ်သုတဝံၤလံ ဘၣ်ဃးလၢဟီၣ်ခိၣ်နၢၤန့ၣ် တဲဝဲ, အိၣ်လၢနီၤ လၢဃာ်ပူၤန့ၣ် တဲဝဲ, စီၤပၤဖိခွါကွၢ်လီၤဒၣ်ဟု မ့ၢ်ညီတပှၢ်တၢၢ်မး တၢ်လၢဟီၣ်ခိၣ်နၢၤတကၢ်အီၤတဲခွါ, တၢ်လၢဟီၣ်ခိၣ်နၢၤတကၢ်အံၤလီၤ တဲဝဲနီၤ, တထံၣ်ဘၣ်နီတဘျီတဲဝဲ ဒီးခွါ, မ့မ့ၢ်ကန့ၣ်တခီန့ၣ် အီၣ်မ့ၤအီထံတယၤ မ့ၢ်ဝံၤမးတက့ၢ်ဃီ, ဖိၣ်ဃဲအမိၢ်တခီန့ၣ်နၤ ဖီထီၣ်မ့ၤဖီထီၣ်ထံ ဒီးတ့အီၣ်တ့အီ, တ့အီၣ်တ့အီဝံၤတဘျီညါန့ၣ်ဒီး အီၣ်တကိးမ့ၤအီတကိးထံဝံၤဖဲန့ၣ်န့ၣ်တဘျီညါဝဲန့ၣ် ဒီးလၢစီၤပၤဖိခွါသၢဂၤန့ၣ်နၤ ဝဲတဲဒၣ်လၢ နတဲနၤလၢဖိၣ်ဃဲန့ၣ် ကဲနီၤ ခွါဖိၣ်ဃဲဧၢ ဒီးတမံၤဂ့ၤတမံၤဂ့ၤ, ခါကန့ၣ်ဒုးသးကက့ၤလီၤ တဲဝဲနီၤ, ဘၣ်သ့ၣ်သ့ၣ်ဒုးနီၤ ယပၢ်ဒုးနီၤ မၢလီၤယၤတဝီတဝံၤတဘၣ် လၢခံလၢလာ်မ့ၢ်မၢန့ၣ်ဒီးနီၤ ယကဟဲဃီၤဒီးဖဲနအိၣ်နီၤ, တလိၣ်ဘၣ်တဲဝဲနီၤ, စီၤပၤဖိခွါသၢဂၤန့ၣ် ဟးက့ၤဒၣ်န့ၣ်နီၤ, ဟးက့ၤဒီးသူၣ်ခုဒီးသးခုနီၤ, ဒီးဝဲဟးက့ၤဟးက့ၤန့ၣ်နီၤ, ပမ့ၢ်တဲလၢအဖုၣ်တကပၤန့ၣ်ဒီးနီၤ ပမ့ၢ်တဲလၢအဖုၣ်တကပၤန့ၣ်နီၤ ဝဲဟးက့ၤတုၤလၢနတဲနၤလၢအပၢ်အိၣ်န့ၣ်, တုၤလၢဝဲဟးက့ၤတုၤလၢအပၢ်အိၣ်န့ၣ် ဒီးအပၢ်ကဖဲလဲၣ်နၤဖိခွါ, နလဲၤဃုဘၣ်ဃးလၢနတဲနၤဟီၣ်ခိၣ်နၢၤန့ၣ်နီၤ မ့ၢ်နလဲၤဃုဘၣ်ယၤနီၤ ဝဲတဲဒၣ်ပၢ်န့ၣ် ပၢ်ဧၢ ဟီၣ်ခိၣ်နၢၤဒုးပလဲၤဃုဘၣ်လံတဲဝဲ, ဒီးမ့ၢ်ဘၣ်တခီန့ၣ်ဒီး နဟးက့ၤပာ်လီၤပျးန့ၢ်ဝဲလၢဘၣ်ဃးဒီးနီၤလၢပၢ်တထံၣ်နီၤ ဝဲဟးက့ၤပျး, ဝဲဟးက့ၤပာ်လီၤန့ၢ်ဝဲလၢအပၢ်န့ၣ်ဒီးအပၢ်ကွၢ်, ဂ့ၤလံဖိခွါ, သုလဲၤဃုဒၣ်တဘျီညါဒုးနီၤ လီၤတံၢ်လံနီၤ ခါကန့ၣ်ဒုး ပၢ်ဒုးကဒိးအိၣ်ဘှံးသုနီတနွံဖိ, လၢတၢ်ဆၢကတီၢ်တနွံ မ့ၢ်ပှဲၤထီၣ်ဒီးန့ၣ် ဒီးသုကဘၣ်လဲၤဃုဒီးလၢအသီတမံၤလီၤနီၤ. ဒီပုၢ်ဝဲၢ်သၢဂၤဒီး ပှၤတဲလိာ်သးဒီး အ့ဟ့ တၢ်ဒုးပပၢ်မ့ၢ်မၢဒီးပှၤလၢခံတဘျီန့ၣ်နီၤ, မ့ၢ်ကမၢဒီးပှၤလၢဘၣ်ဃးလၢတၢ်မနုၤလဲၣ်နီၤ သ့ၣ်ညါဘၣ်ဒီးတဲဝဲ, မ့ၢ်ကမၢပှၤလၢမတၤဒုလဲၣ်န့ၣ် နဟးဒီးပတယာ်တဘၣ်ဘၣ်ဒီး, စီၤပၤဖိခွါန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤနီၤ တသီဘၣ်တသီ, တုၤလၢတၢ်ဆၢကတီၢ်ဒီးပှဲၤထီၣ်ဒီးတနွံန့ၣ်နီၤ, ဖဲလၢတၢ်ဆၢကတီၢ်ပှဲၤထီၣ်ဒီးဖဲန့ၣ်န့ၣ်တနွံန့ၣ်ဒီး အပၢ်ဒီးကိးဃီၤဒီးလံ, ကဲနၤတဲဝဲဖိခွါ ဟဲဃီၤဒီးလၢပၢ်အိၣ်နီတထံၣ်ဧဲနၤနီၤ, အဖိခွါသၢဂၤန့ၣ်ဒီး လဲၤဃီၤဒီးလၢအပၢ်အိၣ်န့ၣ်, လဲၤဃီၤဒီးလၢအပၢ်အိၣ်န့ၣ်နီၤဒီး အပၢ်ဒီးပှၤတၢ်တဲအီၤ ကဲဖိခွါ, တၢ်ဆၢကတီၢ်ဒုးပှဲၤထီၣ်တနွံလံတဲဝဲ, ခဲမုၢ်ဆ့ၣ်န့ၣ် သုကဘၣ်လဲၤဃုဒီးလၢဘၣ်ဃးလၢတၢ်သီနံၤနီၤ, ဒီး အကးဒၣ်ပၢ်န့ၣ် ဒီးပၢ်ဧၢ ကဘၣ်လဲၤဃုန့ၢ်ဒီးနၤလၢဘၣ်ဃးလၢနတဲနၤ တၢ်မနုၤလဲၣ်နၤနီၤ, အပၢ်တဲအီၤနီၤ ဟီၣ်ခိၣ်နၢၤန့ၣ် ဒီးသုဃုဒုးဝံၤလံတဲဝဲ, ခါက့ၤန့ၣ်အံၤ သုကဘၣ်လဲၤဃုဒီးလၢနီၤ ဟီၣ်ခိၣ်ဖီနီၤ ဟီၣ်ခိၣ်ဖီတဲဝဲ, သုဃုမ့ၢ်တဘၣ်ဒီးသုဟးက့ၤန့ၣ်နီၤ ပှၤဝဲဒီး ပၢ်ဒီးကဟ့ၣ်သုတၢ်ကမၣ်လၢနတဲနၤလၢဒိၣ်ဒိၣ်မုၢ်မုၢ်လီၤနီၤ. ဒီပုၢ်ဝဲၢ်သၢဂၤန့ၣ်ကွၢ်လီၤသးမဲာ်, ဟီၣ်ခိၣ်ဖီဒုးမၤသးဒ်လဲၣ်နီၤ, ခီမ့ၢ်လၢအိၣ်ဖျဲၣ်ဒီးဒုးတထံၣ်မးနီတဘျီဒီးနီၤ, ပပၢ်တၢ်ဒုးနီၤ မၢပှၤတၢ်တခါဒုးနီၤ အ့ၣ်ဟ့နၤ တၢ်ဒုးကမၣ်လံယၤဒီးနီၤ, ဒီးပၢ်တဲဝဲတၢ်လၢဟီၣ်ခိၣ်ဖီဒုးမၤသးဒ်လဲၣ်တဲဝဲ, အပၢ်တဲအီၤ သးတသ့ၣ်ညါဘၣ်, သုလဲၤဃုမ့ၢ်တဘၣ်ဒီးနီၤ သုဟးက့ၤန့ၣ်ဒီး သုဒွးတဘၣ်လီၤနၤနီၤ. ပှၤနီၤ စီၤပၤဖိခွါသၢဂၤန့ၣ်ဒုး မၤတသ့မၤတဘၣ်ဘၣ်, တၢ်မၤတခိၣ်ဒီးကမၣ်လံဧါဒီးနီၤ, ဒီးပပၢ်မၢလီၤပှၤတၢ်မၤတခါအံၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤ စီၤပၤဖိခွါန့ၣ်ဒီး အီၣ်မ့ၤအီထံဒုးဝံၤလံ, အီၣ်မ့ၤအီထံဝံၤတဘျီညါဝဲန့ၣ်နၤနီၤ ဒီပုၢ်ဝဲၢ်ခွါသၢဂၤန့ၣ် ပစံၣ်လီၤဒီးဝဲဒၣ်ဖဲန့ၣ်န့ၣ်ဒုးပလဲၤလီၤနီၤ. ဝဲလဲၤလဲၤနၤ, လဲၤလၢကျဲတကုာ်ဒီး ပှၤတၢ်ဒုးနီၤ ကလဲၤဃ့ဒီးတၢ်ဟ့ၣ်ကူၣ်တၢ်ဟ့ၣ်ဖးဒီးလၢနီၤ လၢမတၤအိၣ်လဲၣ်နၤ, မ့ၢ်လဲၤဒီးလၢခွါဖိၣ်ဃဲဒၣ်န့ၣ်အအိၣ်ဒုးနီၤ, ဘၣ်သ့ၣ်သ့ၣ်ဒုးဝဲကသ့ၣ်ညါဝဲဒၣ်ဒီး ဘၣ်သ့ၣ်သ့ၣ်ဒုးတသ့ၣ်ညါဘၣ်သ့ၣ်ကရီနၤတဲဝဲ, လၢညါဟီၣ်ခိၣ်နၢၤဒုးဝဲသ့ၣ်ညါ, ဟီၣ်ခိၣ်ဖီဒုးနီၤ ပှၤဘၣ်သ့ၣ်သ့ၣ်ဒုးဝဲကသ့ၣ်ညါနီၤ, တဘျီညါန့ၣ်ဒုး ကဲ မ့မ့ၢ်ကန့ၣ်တခီဒီးပလဲၤလီၤတဲဝဲ, ဝဲလဲၤ အဝဲလဲၤလဲၤလဲၤန့ၣ်နၤ, ဝဲလဲၤတုၤလၢဖိၣ်ဃဲအဒဲန့ၣ်နၤ, တုၤလၢဝဲလဲၤတုၤလၢဖိၣ်ဃဲအဒဲန့ၣ်ဒီး လဲၤကိးဒၣ် အၢ ခွါဖိၣ်ဃဲ, အၢ ခွါဖိၣ်ဃဲ, ပှၤ တၢ်တနံၤတခီန့ၣ်ဟီဒုး, ဒ်သိးလၢဖိၣ်ဃဲန့ၣ်နၤ ဝဲတလဲၤဖံးဝဲတလဲၤမၤဒုးနီတပူၤယံၤဘၣ်, ဘၣ်လၢဒီးဝဲအိၣ်ဒီးလၢဒၢးဒုးဃဲနၤနီၤ, ဒီးဖိၣ်ဃဲကွၢ်လီၤဒီး ဒီးခွါဘၣ်လီၤတဲဝဲ, ဒီးတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ, ပှၤတဲဝဲတၢ်ဂ့ၢ်တၢ်ကျိၤဒုးအိၣ်နၤ တထံၣ်ညါဒီး ပပၢ်မၢလီၤဒီးပှၤန့ၣ်နၤ, တၢ်ကိၢ်တၢ်ဂီၤဒုးထီၣ်လီၤလံနီၤ, ပဃုန့ၢ်အီၤမ့ၢ်တဘၣ်ဒီးနီၤ ပဒီပုၢ်ဝဲၢ်ခွါသၢဂၤနၤ, ပက့ၤဒုးတဘူၣ်ဘၣ်တဲဝဲ, ပမ့ၢ်က့ၤန့ၣ်ဒီး အိၣ်ဒၣ်လၢပပၢ်ဒီးနီၤ ကစံၣ်ညီၣ်ပှၤဒီးမ့တမ့ၢ်န့ၣ် ကမၤသံပှၤလီၤတဲဝဲ, ဒီးတမ့ၢ်ဘၣ်ခွါဖိ တဘၣ်လၢလၢနသူၣ်အုးနသးအုး နသူၣ်ဖှီၣ်သးဖှီၣ်ထဲန့ၣ်တဘၣ်တဲဝဲ, ဒီးနပၢ်န့ၣ် အမၢလီၤနၤခါကန့ၣ် အမၢဒီးနၤလၢဘၣ်ဃးလၢမတၤဒုလဲၣ်တဲဝဲ. စီၤပၤဒီပုၢ်ဝဲၢ်ခွါသၢဂၤန့ၣ် တဲဒၣ်တမ့ၢ်ဘၣ်, ဟီၣ်ခိၣ်နၢၤဒုးနီၤ ခွါဖိၣ်ဃဲ ဒီးနဃုဒုးဘၣ်တဲဝဲ, ဒီးခါကန့ၣ်ဒုး ယပၢ်န့ၣ်လိၣ်ဘၣ်ဒီးလၢဟီၣ်ခိၣ်ဖီတဲဝဲ ဟီၣ်ခိၣ်ဖီ, ဖိၣ်ဃဲန့ၣ်နီၤ အဝဲဆိကမိၣ်တယာ်ထံနီၤ တယာ်ထံတဖျါဖိနီၤ, ပှၤနီၤ တၢ်လၢဟီၣ်ခိၣ်ဖီတခါမ့ၢ်ကဲယ့ၢ်ကလဲၣ်နၤနီၤ, ယတသ့ၣ်ညါလီၤတံၢ်ယ့ၢ်ဘၣ်ဒီးတဲဝဲ, မ့မ့ၢ်ကန့ၣ်တခီန့ၣ် ယက့ၤကးပၠးလၢဘၣ်ဃးဒီးနီၤ ယမိၢ်တထံၣ်နၤ, ဖိၣ်ဃဲန့ၣ်နီၤ အဝဲက့ၤဃီၤလၢ နတနၤလၢတၢ် လၢဒၢးကိးပူၤန့ၣ် က့ၤကးဒၣ်မိၢ်န့ၣ် မိၢ်နီၤ သးအဲၣ်ဒိးသံကွၢ်နၤတၢ်တမံၤတဲဝဲ, ဒီးဖိခွါ နအဲၣ်ဒိးသံကွၢ်မတၤဒုလဲၣ်နၤတဲဝဲ, တဒံးအါဂၤဘၣ်အံၤနီၤ တၢ်လၢပှၤကိးဟီၣ်ခိၣ်ဖီန့ၣ် မိၢ်မ့ၢ်တသ့ၣ်ညါယၤတဲဝဲ, အမိၢ်န့ၣ်ဒုး ဒီးတၢ်တဲအီၤသးသ့ၣ်ညါမ့ၢ်ဟီၣ်ခိၣ်ဖီန့ၣ် အကဲမနုၤလဲၣ်, အမိၢ်တဲအီၤ တၢ်လၢဟီၣ်ခိၣ်ဖီန့ၣ်ဒုး တခီတဘျီဒီးပအီယဲတဲဝဲ, အကဲဒၣ်လၢကုၢ်မးတဲဝဲ, အီ တၢ်လၢကုၢ်န့ၣ်ပှၤကိးလၢနဟီၣ်ခိၣ်ဖီဧါတဲဝဲ, အၢ ဒီးမ့ၢ်ဖိခွါတဲဝဲနီၤ, ပှၤတထံၣ်ညါန့ၣ် ဖိၣ်ဃဲန့ၣ်နီၤ အဝဲဟးက့ၤတဲလၢစီၤပၤဖိခွါလံ, ကဲနီၤခွါ နတဘၣ်လိၣ်လၢနသူၣ်ကိၢ်နသးဂီၤဘၣ်, အိၣ်ခိးသးဖဲအံၤတဲဝဲ, သးသ့ၣ်ညါလံ ဘၣ်ဃးလၢနတဲနၤဟီၣ်ခိၣ်ဖီန့ၣ်ဒီး သးကလဲၤဃုန့ၢ်သုတဲဝဲနီၤ, ဝဲဝံၤထီၣ်ဒီးကုၢ်တဖျၢၣ်န့ၣ်ဒုး ဝဲစံၣ်လီၤဒုးဝဲလဲၤလီၤနီၤ, ဝဲလဲၤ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 နၤ ပှၤနီၤ, ဝဲလဲၤနၤလၢ နတဲဒ်သိးလၢပှၤဃုပှၤဒွဲၣ်အူဝံၤနီၤ အိၣ်တ့ၢ်က့ၤလၢ နတဲနၤလၢဝၣ်ခိၣ်ဃးလၢသ့ၣ်ခိၣ်ဃးန့ၣ်နၤနီၤ, ဘၣ်လၢနတဲနၤကုၢ်ဝၣ်ခိၣ်ဒီးဟဲထီၣ်ဒီးယဲနၤ ဘၣ်လၢကုၢ်ဝၣ်ခိၣ်ဟဲထီၣ်ဖဲန့ၣ်န့ၣ် တဘျီညါနၤ ပှၤနီၤ, ဖိၣ်ဃဲဒုးဝဲထဲးလံ, ဝဲထဲးဒီးထဲး ထဲးဒီးထဲး ထဲးဒီးထဲးနၤဧၢ, ထဲးဝဲဒၣ်ဖဲန့ၣ်န့ၣ်နၤ ကိးညါလၢနတဲတဖျါဝဲနၤနီၤ, အိၣ်ညါလၢတဖျါဝဲန့ၣ် ဝဲထဲးဒၣ်ဖဲန့ၣ်နၤ တၢ်ပှဲၤညါလၢကုၢ်တဖျၢၣ်, တုၤလၢအတၢ်ပှဲၤလၢအကုတဖျၢၣ်ဝံၤတဘျီညါန့ၣ်ဒုး ဖိၣ်ဃဲန့ၣ်နၤ ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤ, ဝဲဟးက့ၤတုၤလၢအကစၢ်ဒၢးဖိန့ၣ်, တုၤလၢဟးက့ၤတုၤလၢဒၢးဖိဝဲန့ၣ်နီၤ ဟးက့ၤပာ်လီၤန့ၣ်လၢစီၤပၤဖိခွါသၢဂၤန့ၣ်, ကဲခွါဖိ, တၢ်လၢဟီၣ်ခိၣ်ဖီန့ၣ်နီၤ ပှၤကိးဒၣ်လၢနတဲနီၤ တၢ်တဒူၣ်လီၤ တဲဝဲအဖီဝါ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 အံၤ တဲဝဲနီၤ, အိ နတဲဟီၣ်ခိၣ်ဖီန့ၣ်တၢ်တခါအံၤဧါ. တၢ်လၢဟီၣ်ခိၣ်ဖီန့ၣ်ဒုးတၢ်တခါအံၤလီၤ နက့ၤကၠီပၠးန့ၣ်လၢနပၢ်န့ၣ်ဒုး နပၢ်ဒုးသ့ၣ်ညါဝဲဒၣ်လီၤ တဲဝဲနီၤ. မ့မ့ၢ်ကန့ၣ်ခီဒီးပှၤနီၤ ခွါဖိၣ်ဃဲဧၢ ဘၣ်စံးဘျုးဘၣ်စံးဖှိၣ်နၤဒီးဖးဒိၣ်လီၤ တဲဝဲ, မ့တမ့ၢ်လၢနၤန့ၣ်နၤနီၤ ဝဲဒုးပဝဲဒၣ်ဒီးပသံဒံးဖးယံာ်လံ တဲဝဲ, ခီဖျိလၢနဲဒၣ်တဂၤဒီးနမၤစၢၤပှၤတဘျီဘျီခံဘျီဘျီနီၤ ပှၤ ဘၣ်စံးဘျုးနၤလၢသူၣ်လၢသးဒိၣ်မးနီၤ ဖိၣ်ဃဲတခီန့ၣ် တၢ်တဲအီၤနီၤ ခွါဖိ, တဘၣ်တၢ်နီတမံၤဘၣ်နီၤ တၢ်လၢပကဲထီၣ်ပှၤကညီန့ၣ် ပမ့ၢ်လီၤဘၣ်တၢ်ကီတၢ်ခဲကဒံကဒါန့ၣ်နီၤ ပကဘၣ်တိစၢၤမၤစၢၤလီၤပသး တဲဝဲနီၤ. ဝဲတဲတဲဒၣ်ဖဲန့ၣ်န့ၣ်ဝံၤတဘျီညါဝဲဒီး စီၤပၤဖိခွါသၢဂၤန့ၣ် တၢ်တဲအီၤကဲနီၤ ခွါဖိ, ခါကန့ၣ်ဒုးပကက့ၤလီၤ ဒီးမုၢ်ဘၣ်လီၤလါဘၣ်လီၤလံနီၤ. ဒီးမ့မ့ၢ်ကန့ၣ်န့ၣ်ကန့ၣ်ယါနၤ, စီၤပၤဖိခွါသၢဂၤန့ၣ် ဟးက့ၤဒီးသူၣ်ဖှံဒီးသးညီ ပှၢ်ဒီးမဲာ်နံၤဒီးမဲာ်အ့နၤနီၤ. အဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢနတဲနၤလၢအခူလၢအဝ့ၢ်န့ၣ်, တုၤလၢဝဲဟးက့ၤတုၤလၢအခူလၢအဝ့ၢ်န့ၣ်ဒုး အပၢ်ဒုးတၢ်တဲအီၤကဲ, အဒုးနီၤ, သုလဲၤဃုန့ၢ်သးလၢဟီၣ်ခိၣ်ဖီဒုးဘၣ်လံဧါနီၤ ကးတၢ်ဖိခွါန့ၣ်, ပၢ်ဟီၣ်ခိၣ်ဖီဒုးန့ၢ်ဒီဒူၣ် တဲဝဲန့ၢ်ပှဲၤလၢကုတဖျၢၣ်ညါ, ဖဲလဲၣ်န့ၣ်တဲဝဲမ့ၢ်န့ၢ်န့ၣ် ဟးက့ၤပာ်လီၤလၢဘၣ်ဃးဒီးနီၤလၢယမဲာ်ညါအံၤ, ဝဲက့ၤပာ်လီၤန့ၢ်ဝဲဒၣ်လၢအပၢ်မဲာ်ညါဒီးပၢ်ကွၢ်န့ၣ်, ဂ့ၤလံဖိခွါ, ပၢ်မၢလီၤသုဒီး ပှၢ်သုဃုဒၣ်ဒီးကနးလီၤတဲဝဲနီၤ, ပၢ်ဒုးနီၤတစံၣ်ညီၣ်သုဘၣ်, ဒီးပၢ်ဒုးနီၤတမၤအၢတမၤသီသုဘၣ်တဲဝဲ, ဒီးတၢ်မ့ၢ်တၢ်ဒုးအိၣ်တ့ၢ်ဒံးတဲဝဲ အိၣ်တ့ၢ်ဒံး, တဝံၤဒံးဘၣ်တဲဝဲ သုကဘၣ်လဲၤဃုဒံး, ဒီးပၢ်ဘၣ်လဲၤဃုဒီးကလဲၣ်ခီလဲၣ်နၤတဲဝဲ တဟးဃုတဘၣ်လၢၤဝဲလဲၣ်နီၤ, တၢ်နမၢလီၤပှၤတၢ်သ့ၣ်တဖၣ်န့ၣ်နၤ, ကီကီခဲခဲလဲၣ်လဲၣ်ဒီး, အပၢ်တဲအီၤတကီဘၣ်တကီဘၣ် အအံၤဒုးအိၣ်ဘှံးအိၣ်သါ, အိၣ်ဘှံးအိၣ်သါမ့ၢ်ဝံၤန့ၣ် ဒီးတုၤလၢတၢ်ဆၢကတီၢ်မ့ၢ်ဘၣ်န့ၣ်, သုကဘၣ်လဲၤဃုဒီးလီၤ ခါကန့ၣ်ဒုးပၢ်ဒုးတတဲပၠးသုလၢအမံၤအသၣ် သုဘၣ်လဲၤဃုတၢ်ဝဲန့ၣ်ဝဲန့ၣ်ဒံးဘၣ်နီၤ, တုၤလၢပၢ်မ့ၢ်ကိးထံၣ်လီၤသုလၢအသီတဘျီမးနၤနီၤ, ပှၤတဘျီညါန့ၣ်ဒုး စီၤပၤဖိခွါသၢဂၤန့ၣ်မၤဘၣ်ဝဲလဲၣ်နၤနီၤ, အိၣ်ဒီးဝဲဒၣ်ဖဲန့ၣ်န့ၣ်ဒီးတယံာ်တမီၢ်န့ၣ်ဒုး, တုၤလၢတၢ်ဆၢကတီၢ်ဘၣ်ဒီးန့ၣ်နၤ အပၢ်တခီန့ၣ်ဒီးကိးဃီလံ, ကဲနီၤ အဒုးနီၤဖိခွါသၢဂၤဧၢ, ဟဲဃီၤလၢပၢ်အိၣ်တထံၣ်မးနၤ ဒီးဝဲလဲၤဃီၤလၢအပၢ်အိၣ်န့ၣ် ပၢ်ဧၢ ဒီးတဲဝဲဒၣ်, ဒီးနကိးပှၤန့ၣ် ဘၣ်ဒီးယတၢ်မနုၤလဲၣ်နၤတဲဝဲ, ဒ်သိးလၢပၢ်ကိးသုန့ၣ်ဒုးနီၤ, ဘၣ်တၢ်နီတမံၤဘၣ်နၤ ခါကန့ၣ်ဒုး, သုကဘၣ်စးထီၣ်ဒီးသုတၢ်ဖံးသုတၢ်မၤ လၢနီၤ သုကဘၣ်လဲၤဃုတၢ်ဒီးလံတဲဝဲ, ဒီးပၢ်ကဘၣ်လဲၤဃုဒီးမတၤဒုလဲၣ်နၤတဲဝဲ, လဲၤဃုတၢ်န့ၣ် ဒီးတမ့ၢ်လၢဘၣ်ဃးလၢတဲနၤလၢတၢ်ဂုၤလၢတၢ်ဂၤဘၣ်, သုဘၣ်လဲၤဃုန့ၢ်သးလၢနီၤသ့ၣ်ဆၢနီၤသ့ၣ်ဆၢ, သုဃုမ့ၢ်တဘၣ်ဒုးသ့ၣ်ဆၢဒုးသုဟးက့ၤဒုးသုသံ, သ့ၣ်ဆၢနီၤ ပှၤသုဃုမ့ၢ်ဘၣ်န့ၣ်နီၤ ပၢ်န့ၣ်နီၤ တမၤသုတၢ်နီတမံၤဘၣ်နၤ စီၤပၤဖိခွါသၢဂၤတခီန့ၣ် ကွၢ်လီၤသးမဲာ်လံလၢ်လံလၢ်ပှၤ တၢ်မၤတခိၣ်ဒီးကမၣ်လံဒီးကၠီဒီးဝဲ, ဃုဒီးလၢသ့ၣ်ဆၢ, သ့ၣ်ဆၢဒီးနီၤ ပှၤပဃုဒုးပတထံၣ်ဘၣ်နီတဘျီဒီးတဲဝဲနီၤ, ပှၤမၤတသ့မၤတဘၣ်ဘၣ်တဲဝဲ မုၢ်ဆ့ၣ်ထီၣ်ဒီးတဂီၤ စီၤပၤဖိခွါသၢဂၤန့ၣ်နၤ, ဝဲအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒုး, ဝဲစံၣ်လီၤဝဲဒၣ်ဒုးဝဲလဲၤလီၤနီၤ, အဝဲလဲၤလဲၤလဲၤနၤ ပှၤ နုာ်လီၤလၢ ပှၤမုၢ်သီထိနီၤ ပှၤယိၤပူၤတဘ့ၣ်နၤပူၤန့ၣ်နၤနီၤ, စီၤပၤဖိခွါသၢဂၤန့ၣ်ဒုး ပှၤဆိကမိၣ်ထီၣ်လၢသးပူၤ, လဲၤမၢဖိၣ်ဃဲမးမးဟဲနီၤ ပှၤမၢဘူၣ်ဘၣ်တၢ်တဝီညါန့ၣ်နီၤ, ပဃုပၠးလၢနီၤ လၢပကစၢ်တထံၣ်ဧါနီၤ, ဒီပုၢ်ဝဲၢ်သၢဂၤန့ၣ်နီၤ ဟးကျီဝဲသ့ၣ်ကပၤန့ၣ် အ့ၣ်ပၠးဒၣ်နီၤ တခိၣ်တက့ တခိၣ်တက့ တခိၣ်က့နီၤ ပှၤ တၢ်တဆၢဒုးနီတခိၣ်ဘၣ်နၤ အ့ၣ်ဟ့နီၤတဲဝဲ, ဒီးသ့ၣ်အခိၣ်ပှဲၤဒီးဟးကျီပၠးမးကိးခိၣ်ဒဲးဒီးနီၤ, တဆၢနီတက့နီၤ, ပှၤတၢ်ဒုးန့ၣ်ညီလၢမုၢ်ထူၣ်လၢမုၢ်ဃ့ဒၣ်ဒီးတဲဝဲ, မၤဒီးယါလဲၣ်နၤ, အါနီၤသၢဂၤဒီးကွၢ်လီၤသးမဲာ် တၢ်ဒုးပကတလီၤဆီလီၤဘၣ်တဲဝဲ, ပကဘၣ်လဲၤဒီးလၢနီၤ ပခွါဖိၣ်ဃဲအိၣ်လီၤနီၤ ပမ့ၢ်တလဲၤဘၣ်နီၤ ပှၤတၢ်တဝီညါဒုးဘၣ်သ့ၣ်သ့ၣ်ဒုးနီၤ, ပမ့ၢ်တက့ၤကၠီၤလၢသ့ၣ်ဆၢဘၣ်ဒီးနီၤ ပပၢ်န့ၣ်ဒီးကမၤသံပှၤလီၤတဲဝဲ, မ့မ့ၢ်ကန့ၣ်ဒီးမ့ၢ်ဘၣ်လဲၤဒီးလဲၤနၤ, ဒီပုၢ်ဝဲၢ်သၢဂၤန့ၣ်ခီန့ၣ်, အဝဲလဲၤ အဝဲလဲၤလဲၤလဲၤန့ၣ်နၤ, အဝဲလဲၤတုၤလၢဖိၣ်ဃဲအိၣ်န့ၣ်ဒုးမုၢ်ဘၣ်လါဘၣ်နၤနီၤ, တုၤလၢဝဲလဲၤတုၤလၢဖိၣ်ဃဲအိၣ်မုၢ်ဘၣ်လါဘၣ်ဖဲန့ၣ်န့ၣ်တဘျီညါဝဲန့ၣ်နၤနီၤ, လဲၤကိးဒၣ် အၢ ခွါဖိၣ်ဃဲ, အၢ ခွါဖိၣ်ဃဲ, ဝဲတထံၣ်ညါန့ၣ်ဒီးဖိၣ်ဃဲကွၢ်လီၤမဲာ် ဟု နဘၣ်လီၤတဲဝဲ, ပှၤတမ့ၢ်ဘၣ်နီၤ တၢ်တနံၤညါဒီးဟးဒီနံၤဒီးလီၤဘှံးလီၤတီၤလၢာ်လံနီၤ, ဒီးဆိကမိၣ်သးလၢတဟဲလၢနအိၣ်လၢၤဘၣ်တဲဝဲ, ဟဲလၢနအိၣ်ဒီးအတူအနၢ်တဘျီဘျီခံဘျီဘျီဒီး ဆိကမိၣ်သးလၢကဟးဃုလၢကစၢ်နီၤတဲဝဲ, ဃုဒုးတဘၣ်ဒံးဘၣ်တဲဝဲ, ဃုတဘၣ်ဒံးဘၣ်ဒုးမၤတဘၣ်ဘၣ် တၢ်ဒုးဘၣ်ဃ့ဒီးနတၢ်မၤစၢၤလီၤနီၤ, ဒီးမ့မ့ၢ်ကန့ၣ်ခီန့ၣ် ဟဲထီၣ်တဲလၢဒၢးပူၤဘၢဘှၢနီၤ, တဘၣ်လိၣ်လၢနကိၢ်နဂီၤဘၣ်တဲဝဲ ဒီးဘၣ်ဒီးယတၢ်မနုၤလဲၣ်နခွါတဲဝဲ, ဒီးယပၢ်န့ၣ်နဝဲမၢလၢဃုလၢသ့ၣ်ဆၢတဲဝဲ, သ့ၣ်ဆၢဒီးတနံၤညါန့ၣ် ယဟးကျီတပျုာ်သ့ၣ်ဝဲပှၢ်တဘ့ၣ်န့ၣ်အပူၤန့ၣ် ကျီတခိၣ်ဝံၤတခိၣ် တခိၣ်ဝံၤတခိၣ်နီၤ အီၣ်ပၠးန့ၣ်နီၤ, တဆၢဒုးနီတခိၣ်ဘၣ်တဲဝဲနီၤ, ပှၤမၤတဘၣ်လၢၤဘၣ် ဒီးဘၣ်ဟးဃ့ဒီးတၢ်မၤစၢၤလၢနအိၣ်လီၤနီၤ, ဖိၣ်ဃဲဆိကမိၣ်ဒၣ်အ့ဟ့ သ့ၣ်ဆၢဒုးနီၤ ကလဲၣ်မျိုးမျိုးလဲၣ်နၤတဲဝဲ, ဒီးသးတယာ်ဒုးဘၣ်ဘၣ်လဲၣ်နၤနီၤ, ပှၤနီၤ ဖိၣ်ဃဲဆိကမိၣ်ဆိကမိၣ်ထံ ကဲနီၤ မ့မ့ၢ်ကန့ၣ်ဒုး အိၣ်ခိးဆိနီၤ တဖျါဖိတဲဝဲ သးကစးလၢသးမိၢ်ထံၣ်, ဖိၣ်ဃဲဒီးက့ၤဃီၤလၢအမိၢ်န့ၣ် ကးဒၣ်မိၢ်န့ၣ် မိၢ်တဲဝဲ, တၢ်လၢနီၤ ပှၤကိးဒၣ်လၢသ့ၣ်ဆၢသ့ၣ်ဆၢန့ၣ်ဒၣ် မ့ၢ်အကဲယမတၤဒုလဲၣ်မိၢ်, အမိၢ်တဲအီၤ ဒီးဖိခွါ ဒီးနတသ့ၣ်ညါအီၤသ့ၣ်ဆၢန့ၣ်, တၢ်လၢသ့ၣ်ဆၢန့ၣ်နီၤ ကဲဝဲဒ်သိးလၢကွဲကနဲနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ် အကၠီန့ၣ်မး, အကၠီန့ၣ်ဒီးဆၢတပှၢ်လီၤတဲဝဲ, တၢ်သ့ၣ်တဖၣ်န့ၣ်ဒုး ပှၤသးပှၢ်လၢခံလၢပျၢၤန့ၣ် ကိးလၢသ့ၣ်ဆၢသ့ၣ်ဆၢတဲဝဲနီၤ, တၢ်တခါန့ၣ်လီၤနီၤ. တဘျီညါဒီးဖိၣ်ဃဲသ့ၣ်ညါဒၣ်န့ၣ်, သ့ၣ်ညါဝဲဒၣ်ဝံၤဖဲန့ၣ်န့ၣ် ဒီးအဝဲဟးက့ၤတဲလၢစီၤပၤဖိခွါန့ၣ်, ကဲနီၤ ကစၢ်စီၤပၤဖိခွါ, သူၣ်အုးသးအုးတဂ့ၤနီၤ, ခါက့ၤန့ၣ်ဒုးသးသ့ၣ်ညါလံနီၤ, တၢ်မ့ၢ်တၢ်ဒီးပကဘၣ်လဲၤလၢမုၢ်ဟါတကဲးတဲဝဲ, ဒီးတၢ်တဘျီညါဒီးပမ့ၢ်လဲၤန့ၣ်ဒုး ပကဘၣ်လဲၤဒုးကိးဂၤဒဲးလီၤ, ဒီးမ့ၢ်ဟးက့ၤအီၤန့ၣ် နဟးက့ၤမံတ့ၢ်ဖဲယဟံၣ် လၢမုၢ်ဆ့ၣ်ထီၣ်မးဒီးနမ့ၢ်ဘၣ်က့ၤတက့ၢ်တဲဝဲ, သးကလဲၤဃုနၤနီၤ, သးကဃုတုၤလၢဘၣ်လီၤတဲဝဲ, မ့ၢ်တဘၣ်န့ၣ်ဒီးနီၤ ပှၤနသုသ့ၣ်ဒုးသုက့ၤဒုးတဘူးယဘၣ်တဲဝဲ, မ့မ့ၢ်ကဒုးကိးညါဝဲနၤနီၤ မုၢ်ဘၣ်လီၤဝဲန့ၣ်, ဖိၣ်ဃဲနၤဒီးစီၤပၤဖိခွါန့ၣ် အီၣ်မ့ၤအီထံဒုးဝံၤလံနၤ, တုၤလၢအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါဒီး သၢဂၤလွံၢ်ဂၤန့ၣ်ဒုးဝဲလဲၤလီၤ, အဝဲလဲၤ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 နၤ ပှၤနီၤ, နုာ်လီၤလၢပှၢ်ဖးဒိၣ်ပူၤနီၤ, ထီၣ်လၢထံနၢ်လဲထံခံလံနီၤ, ဟးယီၤထီၣ်ကီးလၢသ့ၣ်ဖးထီခံန့ၣ်နီၤ, ဟးကွၢ်ဒၣ်လံလၢ လံလၢ ဟးကွၢ်ဟးကွၢ်ဖိၣ်ဃဲဒီးဟးစၢ်ဖဲန့ၣ်န့ၣ်နီၤ, ထံၣ်လၢနတလၢကနဲတဒၢယဲနီၤ, ပှၤကနဲတဒၢနီၤ, ပှၤတအံၣ်သးနၤဘၣ်နၤနီၤ, တုၤလၢဝဲထံၣ်ဒၣ်ဝဲန့ၣ်နီၤ, ကဲ အဒုးနီၤခွါ စီၤပၤဖိခွါဧၢ, ပတဘၣ်လိၣ်လဲၤလၢအယံာ်လၢအယီၢ်လၢၤဘၣ်တဲဝဲ, အိၣ်ခိးသးဖဲအံၤတဲဝဲနီၤ, ခါကန့ၣ်ဒုးသးထံၣ်သ့ၣ်ဆၢတခိၣ်လံတဲဝဲနီၤ, အိၣ်လီၤဖဲလဲၣ်နၤတဲဝဲခွါ, အဲၣ်ဒိးထံၣ်ဘၣ်ပၠးနီတဘျီယဲ, တၢ်လၢနတဲသ့ၣ်ဆၢန့ၣ်, ဒီးဖိၣ်ဃဲတဲအီၤနကွၢ်တၢ်လၢ တဲသ့ၣ်ဖးထီခံန့ၣ် ဘၣ်ထီၣ်ဒ့န့ၣ်လၢအခံလီၤတဲဝဲ, ဝါ ဒၣ်ဒုးနီၤ အိၣ်မး ဒိၣ်ဘူးကီးနထီၣ်သ့ဧါ, သးထီၣ်သ့တဲဝဲ တၢ်ကိၢ်တၢ်ဂီၤတအိၣ်ဘၣ် လၢနတဲနၤ, မုၢ်ဟါလီၤထီၣ်ကယီကယီနၤ, ပှၤဖိၣ်ဃဲန့ၣ်ဒုး ဝဲစးထီၣ်ထီၣ်လံနီၤ, ထီၣ်ဒီးထီၣ် ထီၣ်ဒီးထီၣ် ထီၣ်ဒီးထီၣ်နီၤ, ပှၤကအိၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နီၤ, ဒီးဖိၣ်ဃဲန့ၣ်ဝဲထီၣ်တုၤလၢနတဲနၤလၢသ့ၣ်ဖးထီခံန့ၣ်, တုၤလၢဝဲထီၣ်တုၤလၢသ့ၣ်ဖးထီခံတဘျီညါန့ၣ်နီၤ, ဖိၣ်ဃဲန့ၣ် ဝဲမၤတၢ်လၢ နတဲနၤလၢကနဲတဒၢန့ၣ်, မၤဝဲဒၣ်လၢကနဲတဒၢန့ၣ်နီၤ, ပှၤတဖျၢၣ်ဖိန့ၣ် ဝဲမၤတၢ်တဝံၤနီၤ, တုၤလၢဝဲမၤဝံၤတထံၣ်ညါန့ၣ် ဝဲဟးက့ၤလီၤလံ, ဝဲဟးက့ၤဟးက့ၤနီၤ, ဝဲဟးက့ၤလီၤတုၤလၢသ့ၣ်ခီၣ်ထံးန့ၣ်နီၤ, တုၤလၢဝဲဟးက့ၤလီၤတုၤလၢသ့ၣ်ခီၣ်ထံးဖဲန့ၣ်န့ၣ် တထံၣ်ညါန့ၣ်နီၤ, ဝဲတဲစီၤပၤဖိခွါန့ၣ် ကဲ ဒီးခါကန့ၣ်တဲဝဲနအီၣ်ပၠးထံၣ်, ဝဲဒုးသ့ၣ်ဆၢကဲးကဲး ဆၢကွ့ဆၢကွီနီၤ, ဆၢဒိၣ်မ့ၢ်ဒ်နတဲနီၤ ဘၣ်ဃးဒ်နတဲနီၤ နီၢ်ကွ့အ့ၣ်ဒ်သးဆၢဒ်တဲဝဲနီၤ, ပှၤစီၤပၤဖိခွါဒုးတနာ်ဘၣ်နၤ, မ့ၢ်ဝဲလဲၣ်နၤခွါဖိၣ်ဃဲ အလါ, နမ့ၢ်တနာ်ဒီးနအီၣ်ပၠးဘၣ်မၢ်နၤနီၤ, စီၤပၤဖိခွါသၢဂၤန့ၣ် ပအီၣ်ထီၣ်ဝဲဒၣ်တဂၤတမီ တဂၤတမီနီၤ, ပှၤနီၤ ဆၢဒုးနီၤ တဲတသ့တဲတဘၣ်ဘၣ်နၤနီၤ, အ့ဟ့ၣ်ဒီးခွါဖိၣ်ဃဲ နဲဒၣ်တဂၤဒုးနသ့ၣ်ညါတၢ်ခဲလၢာ်ခဲဆ့မၢ်တဲဝဲနီၤ, ခါကန့ၣ်နီၤ ပှၤနဲသ့ၣ်ဆၢလံ တဲဝဲပက့ၤတဃီနီၤ, ခံဂၤသၢဂၤန့ၣ်ဒုး ဝဲဟးက့ၤဒၣ်န့ၣ်, ဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢဖိၣ်ဃဲဟံၣ်န့ၣ်နီၤ, တုၤလၢဝဲဟးက့ၤတုၤလၢဖိၣ်ဃဲဟံၣ် တၢ်ခံးတၢ်နၤအီၤဒုး ဝဲမံတ့ၢ်ဝဲဒၣ်ဒီးဖိၣ်ဃဲဖဲန့ၣ်န့ၣ်ဒုးတနၤနီၤ, မ့ၢ်လၢအပၢ်တခီဒီးနီၤ ပှၤသးဖိခွါသၢဂၤဒုးနီၤ, လဲၤလၢညါဒီးတနံၤဂီၢ်တနံၤဂီၢ်ဒီးဟးက့ၤတုၤဒီး လၢနီၤ တၢ်တနံၤညါဒီးဝဲလဲၤဒၣ်ဒုးနီၤ မုၢ်ဟါတၢ်ခံးဒီးမုၢ်ဝါဖဲန့ၣ်ဒီး တထံၣ်လၢအဖိခွါဟးက့ၤဒံးဘၣ်နၤနီၤ, မုၢ်ဆ့ၣ်လါဝါနီၤ ဖိၣ်ဃဲတဲနီၤ ကိးဆၢဒီးစီၤပၤဖိခွါန့ၣ် ကဲ, အီၣ်မ့ၤအီထံတခီ ဒီးသုအီၣ်မ့ၤသုအီထံမ့ၢ်ဝံၤန့ၣ်ဒီး သုကဘၣ်က့ၤဒံးတဲဝဲနီၤ. ဂဲၤဆၢထၢၣ်အီၣ်မ့ၤအီထံဝံၤတထံၣ်ညါန့ၣ်ဒီးနီၤ အဝဲစံးဘျုးစံးဖှိၣ်လၢ တဲနၤလၢခွါဖိၣ်ဃဲန့ၣ် ကဲခွါဖိၣ်ဃဲဧၢနီၤ, ခါက့ၤန့ၣ်ဒီးနီၤ မၤတသ့မၤတဘၣ်ဘၣ်ဒီး ပကဘၣ်က့ၤလီၤ. ဝဲဝံၤထီၣ်ဝဲဒၣ်ဒီး တဲနၤဒီးအသ့ၣ်ဆၢန့ၣ်ဒီး အဝဲဟးက့ၤတၢ်န့ၣ်နီၤ. အဝဲဟးက့ၤဟးက့ၤနၤဧၢနီၤ, တစ့ၢ်ဖိန့ၣ်ဒုး ဝဲဟးက့ၤတုၤလီၤဘၣ်ဃးလၢ နတဲနၤလၢအပၢ်ခူပၢ်ဝ့ၢ်န့ၣ်, တုၤလၢဝဲဟးက့ၤတုၤဒၣ်လၢအပၢ်ခူပၢ်ဝ့ၢ်ဖဲန့ၣ်န့ၣ် တဘျီညါန့ၣ် အပၢ်ထံၣ်ကၠိလီၤ ဖိခွါသၢဂၤဒုးဟးက့ၤတုၤလံမး, ကဲဖိခွါ, သုလဲၤဃုသ့ၣ်ဆၢဒုးဘၣ်တဲဝဲ. ပၢ်နီၤ ပှၤသ့ၣ်ဆၢဒုးဘၣ်ဃုကိးတကဲးဖိနၤတဲဝဲ, ဃုဒုးဘၣ်မးတဲဝဲ, ဒီးနအီၣ်ပၠးဘၣ်နထံၣ်မးတဲဝဲ ဆၢကွ့ဆၢကွီနၤ နတဲသ့နတဲတဘၣ်လၢၤဘၣ်နီၤ. ဝဲပာ်လီၤန့ၢ်အပၢ်န့ၣ် အပၢ်အီၣ်ထီၣ်ဝဲနမီၤဒုး တဲဝဲ တၢ်ဟ့ၣ်လီၤ, ပှၤကိးဝဲသ့ၣ်ဆၢကဲးကဲးနီၤ, သ့ၣ်ဆၢစ့စ့လီၤဝဲဒီးနီၤ, ပှၤတထံၣ်ညါန့ၣ် ပၢ်တဲပှၤ သးဖိခွါသၢဂၤဒုးနီၤ မ့ၢ်ဘၣ်ဃးလၢဟးဃုတၢ်သ့တၢ်ဘၣ်တပၤဒုးလၢပှဲၤလီၤမးနီၤ. တၢ်မ့ၢ်တၢ်ဒုးသးကမၢလီၤက့ၤ အလီၢ်ခံကတၢၢ်ဒုးတဝီလီၤ. တၢ်တဝီမ့ၢ်ဂ့ၤန့ၣ် ဒီးဆူမဲာ်ညါမ့ၢ်ဂ့ၤနီၤ ဒီးသးတမၢအီၤလၢၤဘၣ်နီၤ. တၢ်တဝီညါဒုးနီၤ ပှၤကဘၣ်လဲၤဃုတၢ်ဒုးကိးတကဲးဖိနၤနၤဧၢ. လၢတၢ်တနံၤတၢ်တခီဒီးန့ၣ်နီၤ ပၢ်ကိးဃီၤန့ၣ် ကဲဖိခွါ, ဟဲဃီၤဘၣ်လၢပၢ်အိၣ်တထံၣ်နၤ, ပၢ်ဒုးနီၤ တၢ်ပိၢ်တၢ်တဲဒုးအိၣ်ဒီးနၤနီတစဲးဖိတမှဲးဖိနီၤတဲဝဲ. အဖိခွါသၢဂၤတခီန့ၣ်နီၤ ဝဲဟဲဃီၤဒၣ်န့ၣ်, ဝဲဟဲဃီၤဒၣ်လၢအပၢ်အိၣ်န့ၣ်ဒီး ပၢ်ဧၢ တဲဝဲ, ဘၣ်ဒီးယတၢ်မနုၤလဲၣ် ဒီးနကမၢအီၣ်ပှၤဒီးလၢ်တဲဝဲ. ဒီးပၢ်ဒုးကမၢအီၣ်သုနီၤ, ပၢ်ဒုးကမၢက့ၤသုဒီးလီၢ်ခံကတၢၢ်တဝီလီၤ. မ့ၢ်ဝံၤဒုးဝံၤလီၤတဲဝဲနီၤ, မ့ၢ်တဝံၤဒီးနီၤ ပှၤသုမ့ၢ်ဟးက့ၤဒုးသုသံလီၤတဲဝဲနီၤ. တၢ်တခါဒုးတၢ်လၢ်လဲၣ်နၤတဲဝဲ. ဒီးပၢ်ဒီးနကမၢဒီးပှၤလၢဘၣ်ဃးလၢတၢ်မနုၤလဲၣ်တဲဝဲ. ဒီးတဒံးအဂုၤတဒံးအဂၤဘၣ်တဲဝဲ, ခါကန့ၣ်ဒုးပၢ်န့ၣ်ကမၢလီၤသုန့ၣ်, ဘၣ်ဃးလၢနတဲနီၤ သုဘၣ်လဲၤဃုန့ၢ်ယၤလၢပှၤထံလၤမုၣ်တဲဝဲ. ပှၤထံလၤမုၣ်န့ၣ် ဒီးသုလဲၤဃုဒုးကဘၣ်န့ၣ်, မ့ၢ်တန့ၢ်ဘၣ်ဒုးသုဟးက့ၤဒုးသုသံနီၤ. သုလဲၤဃုမ့ၢ်န့ၢ်တခီန့ၣ်နီၤ ကကဲအီၤလၢသုမါဒုးနီၤ, ကကဲအီၤလၢသုမါလီၤတဲဝဲနီၤ. ပှၤတထံၣ်ညါန့ၣ် ဝဲဆိကမိၣ်ထံဒၣ်ပှၤထံလၤမုၣ်ဒုးအိၣ်လိၤဒီးဖဲလဲၣ်တကပၤလဲၣ်နၤဒီးတၢ်မၤတခီအံၤနၤဧၢ. ကၠီပၢ်တခီဒုးတဲလီၤဒၣ်ပျဲၢ်ဖိဘီၣ်ဖိန့ၣ်, ကတဲာ်ကတီၤထီၣ်ပာ်န့ၣ်လၢ ဘၣ်ဃးနီၤလၢအချံန့ၣ် တဲဝဲလၢကဘီန့ၣ် တဲဝဲမၤပာ်န့ၢ်ဒီးတၢ်အီၣ်တၢ်အီဒုးလၢလၢပှဲၤပှဲၤနၤနီၤ. ဒီးလၢတၢ်တနံၤတၢ်တခီန့ၣ်နၤ ပှၤကတဲာ်ပှၤကတီၤထီၣ်ပာ်လၢတၢ်အီၣ်တၢ်အီဝံၤတဘျီညါဝံၤဒုးနီၤ, ကၠီပၢ်ဖိခွါသၢဂၤန့ၣ်နၤ, ဝဲလဲၤလၢဖိၣ်ဃဲအအိၣ်န့ၣ်နၤ, ဝဲလဲၤဒၣ်လၢဖိၣ်ဃဲအအိၣ်န့ၣ် လဲၤကိးဒၣ် ခွါဖိၣ်ဃဲ, ခွါဖိၣ်ဃဲ, ပှၤဖိၣ်ဃဲတခီန့ၣ် ဒီးတၢ်ကိးဆၢဟၢ ဒီးဘၣ်လီၤတဲဝဲ, နီၤခါက့န့ၣ်နီၤ, သးဟဲမၢအီၣ်နၤဒီးလံတဲဝဲ, ဒီးကမၢဒီးယၤဘၣ်ဃးလၢ တဲတၢ်မနုၤလဲၣ်နၤတဲဝဲ ဒီးမၢအီၣ်နၤဒုးတဒံးအဂုၤတဒံးအဂၤဘၣ်နီၤ, ခါကန့ၣ်နီၤ ပကဘၣ်လဲၤဃုဒီးလၢပှၤထံလၤမုၣ်မ့ၢ်နကလဲၤယၤတဲဝဲနီၤ, ဒီးမ့မ့ၢ်ကန့ၣ်တခီန့ၣ်နီၤ သးကစးပၠးလၢသးမိၢ်တထံၣ်တဲဝဲ, ဒီးဝဲက့ၤစးဒၣ်မိၢ်န့ၣ် မိၢ်တဲဝဲ, ကၠီပၢ်ဖိခွါဒုးနီၤ ဟဲကိးသးဒီးလံ တၢ်တဘျီညါဒုးကလဲၤဃုလၢဘၣ်ဃးလၢနီၤ လၢပှၤထံလၤမုၣ်နီၤ, အမိၢ်တခီတၢ်တဲအီၤ ကဲဖိခွါ နဲဒၣ်ဒုးတမ့ၢ်လၢပှၤတၢ်အိၣ်ပှၤတၢ်ယၢၤဘၣ်, နကဲလၢပှၤဖှီၣ်ဖိပှၤယာ်ဖိနီၤ, ကၠီပၢ်ဖိခွါသၢဂၤဒုးပှၤတၢ်အိၣ်ပှၤတၢ်ယၢၤနီၤ, လဲၤမၤဝဲဒၣ်န့ၣ်လီၤ, တၢ်လၢနဲဒၣ်ဒုးနီၤ နလဲၤမၤဒုးတန့ၢ်ဘၣ်, ဒီးတဲဒၣ်မိၢ် န့ၢ်ယၤတန့ၢ်ဂ့ၤတခါန့ၣ်နီၤ, သးတဲဘၣ် ဒီးသးအဲၣ်ဒိးလဲၤပျးပျးအခံမးနၤနီၤ, အမိၢ်တြီဖဲလဲၤတြီသ့ၣ်နီၤ ဖိၣ်ဃဲန့ၣ် အမိၢ်တြီဒုးတန့ၢ်ဘၣ်နီၤ, ဝဲဝံၤထီၣ်ဝဲဒၣ်ဒီး အထၢၣ်တဖျၢၣ်ဒီးအဃဲထိးလံလၢ နတဲနီၤ, အပၢ်ပာ်တ့ၢ်နီၤလၢညါန့ၣ်တဘ့ၣ် ဒီးဝဲစံၣ်လီၤဒုးဝဲလဲၣ် တဲဒၣ်မိၢ်သးကလဲၤလီၤနီၤ, အဝဲလဲၤလဲၤ ပှၤဖိၣ်ဃဲန့ၣ် ကၠီပၢ်ဖိခွါန့ၣ် တၢ်တဲအီၤကဲ လဲၤအိၣ်ခိးပာ်သးလၢဘၣ်ဃးလၢနီၤ လၢချံကဘီပူၤနီၤတဲဝဲနီၤ, ဖိၣ်ဃဲတခီန့ၣ်ဒုး ကၠီပၢ်ဟ့ၣ်န့ၢ်လီၤချံကဘီဖဲန့ၣ်ဖဲန့ၣ်နီၤ ဝဲလဲၤအိၣ်ခိးပာ်ဒၣ်ဒၣ်တဃဲနၤနီၤ, မ့မ့ၢ်လၢနတဲနၤ ကၠီပၢ်ဖိခွါသၢဂၤန့ၣ်နီၤ, က့ၤကတဲာ်ကတီၤထီၣ်လၢထၢၣ်ဖိလၢမီဖိဝံၤဒၣ်တကံဒံဖိဖဲန့ၣ်န့ၣ် တဘျီညါန့ၣ်ဒုး ကဲနီၤ ခါက့ၤန့ၣ်ဒုး ပကဘၣ်လဲၤလီၤတဲဝဲနီၤ, အဝဲလဲၤလီၤကၠိဖိၣ်ဃဲလံနီၤ, လဲၤလဲၤလီၤတုၤလၢနတဲနၤလၢကဘီပူၤန့ၣ်, တုၤလၢလဲၤလီၤတုၤဒၣ်လၢကဘီပူၤဖဲန့ၣ်န့ၣ် တဘျီညါန့ၣ် ကဲ တခါက့ၤန့ၣ်ဒုး ပကလဲၤလီၤနီၤ, အဝဲလဲၤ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 နီၤ ပှၤနီၤ နီၢ်နီၢ်ဒၣ်လၢနတဲနၤလၢထံထၣ်တပၤန့ၣ်နီၤလီၤ, ဝဲနီၢ်နီၢ်ပှၤနီၤ တၢ်ဒုးအုနီၤ, လဲၤဒုးနီၤ တတုၤဝဲဘၣ်နီၤ, ဘၣ်ယၤလၢမုၢ်ထူလၢမုၢ်ဃ့နၤဧၢ, လီၤဘဲအီၣ်မ့ၤလီၤဘဲအီထံနီၤ, ဆီလီၤဝဲဒၣ်အလီၢ်ကျဲဖဲန့ၣ်နီၤ လၢကဖီအီၣ်မ့ၤကဖီအီထံနၤဧၢ, ခံဂၤသၢဂၤန့ၣ် တဲလိာ်သးကဲနီၤ ပကဘၣ်လဲၤဃုသ့ၣ်မုၣ်နၤနီၤ, မ့မ့ၢ်လၢနတဲနၤဖိၣ်ဃဲတခီန့ၣ်ဒုး လဲၤဃုသ့ၣ်မုၣ်နီၤ ဝဲလဲၤဝါနၤလၢထံကျိအဝါလဲၣ်န့ၣ်တပၤ, မ့မ့ၢ်လၢကၠီပၢ်ဖိခွါသၢဂၤန့ၣ်နီၤ ဟးဃုဒၣ်နီၤ သ့ၣ်မုၣ်ဖဲအဘူးအဘူးန့ၣ်နီၤနီၤ ဖိၣ်ဃဲနီၤ ဝဲလဲၤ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 နၤပှၤနီၤ ဖဲလၢဝဲလဲၤဆၢကတီၢ်န့ၣ်နီၤ ဝဲထံၣ်ဒၣ်လၢနီၤ လ့ဖိတဒူၣ်နီၤ လ့သ့ဖိတဒူၣ်န့ၣ်နီၤနီၤ ပှၤနီၤ ဂုၢ်သီတဘိန့ၣ်နီၤ ကအီၣ်လီၤနီၤ တၢ်လၢဂုၢ်သီတဘိန့ၣ်ဒုး ခိၣ်သၣ်ဃံန့ၣ်ဒုး အိၣ်ဒၣ်တသၢဖျၢၣ်နီၤ ပှၤဖိၣ်ဃဲကွၢ်ဒၣ်ဒုး ဂုၢ်သီတဘိန့ၣ်နီၤ သးမ့ၢ်တမၤသံဘၣ်န့ၣ် ဒီးကအီၣ်ဒၣ်လၢ တဲနီၤ လၢလ့သ့ဖိတဒူၣ်လီၤနီၤနီၤ ဖိၣ်ဃဲန့ၣ်နီၤ လၢကျီလၢကျါန့ၣ် ထုးထီၣ်ဒၣ်လၢအဃဲဖိထဲလ့တဘ့ၣ်န့ၣ်နီၤ ထုးထီၣ်ဒၣ်လၢအဃဲထိလ့တဘ့ၣ်နီၤ ပာ်ကျီဝဲဂုၢ်သီန့ၣ်နီၤ တၢ်ထံၣ်ဒီးခိၣ်သၣ်ဃံတဖျၢၣ် တၢ်ထံၣ်ဒီးခိၣ်သၣ်ဃံတဖျၢၣ်နီၤနီၤ အိၣ်တက့ၢ်လၢအလီၢ်ခံကတၢၢ်တဖျၢၣ်နီၤ ပှၤနီၤ ဒ်သိးလၢဖိၣ်ဃဲန့ၣ် ဝဲကျီထံထံတဘၣ် ကျီထံထံတဘၣ်နီၤ အ့ဟ့နီၤ ကလဲၣ်ခီလဲၣ်နီၤနီၤ ဒီးဂုၢ်သီတဘိန့ၣ်ဒုး လၢဝဲကျီချုးဒီးနီၤ ပှၤဂုၢ်သီတဘိန့ၣ်နီၤ တၢ်ဖျးဒၢချုးနီၤနီၤ ဂုၢ်သီတဘိန့ၣ် ဝဲသံဒီးနီၤ လၢဖိၣ်ဃဲန့ၣ်ပှၤ တုၤလၢဂုၢ်သီတဘိန့ၣ် အစုၣ်ထီၣ်န့ၣ်နီၤ ဝဲသံယဲလီၤနီၤ တဖျါဖိန့ၣ်နီၤ ဒ်သိးလၢ နတဲနီၤ လ့သ့အမိၢ်ပှၢ်တဘ့ၣ်န့ၣ် ဟးက့ၤလံနီၤ လ့မိၢ်ဃးမိၢ်ပှၢ်တဘ့ၣ်န့ၣ် အဝဲဟးက့ၤဟးက့ၤဒီး ဝဲထံၣ်လၢ ဖိၣ်ဃဲန့ၣ်မံနီၤဒၣ်ဖဲန့ၣ် ဖိၣ်ဃဲန့ၣ် အဝဲသံဒၣ်ဖဲန့ၣ်န့ၣ်နီၤနီၤ ဝဲဟးက့ၤကၠီလီၤနီၤနီၤ ပှၤနီၤ တဘျီညါန့ၣ်ဒုး လ့မိၢ်ဃးန့ၣ်နီၤ ဝဲက့ၤကၠီဘျီလၢဖိၣ်ဃဲအမဲာ်လီၤနီၤ ကကၠီဘျီဖိၣ်ဃဲအမဲာ်န့ၣ်နီၤ မ့မ့ၢ်လၢနတဲနၤအဖိတဒူၣ်န့ၣ် တၢ်တဲအီၤမိၢ်နီၤ တၢ်လၢနီၤ ပှၤမၤပူၤဖျဲးပသးသမူန့ၣ် ဒီးမ့ၢ်ဒၣ်လၢဘၣ်ဃးလၢနီၤ ပှၤတဂၤအံၤလီၤနီၤ တကြၢးလၢနမၤအီၤဒ်န့ၣ်ဘၣ်နီၤနီၤ တုၤလၢအဖိသ့ၣ်တဖၣ်န့ၣ်တဲပၠးဖဲန့ၣ်ဝံၤတထံၣ်ညါန့ၣ်ဒုး လ့မိၢ်ဃးတဘ့ၣ်န့ၣ်ဒုးနီၤ တၢ်သူတၢ်ပှီၤဒုးအိၣ်ယဲနီၤနီၤ ဒီးဝဲမၤတမူထီၣ်က့ၤဒၣ်လၢဖိၣ်ဃဲန့ၣ် တုၤလၢဖိၣ်ဃဲနီၢ်သးဖဲန့ၣ်န့ၣ်တဘျီညါဝဲနီၤ ပှၤနီၤ ဒီးသးဘၣ်ယိၣ်တၢ်မနုၤလဲၣ်နီၤနီၤ ဒီးတမ့ၢ်ဘၣ်တဲဝဲဒၣ်နီၤ သးဟးက့ၤထံၣ်နၤလၢနီၤ ဒီးနအိၣ်ယါအံၤလီၤ ဒီးသးမၤတမူထီၣ်က့ၤနၤလီၤတဲဝဲနီၤ ပှၤတထံၣ်ညါန့ၣ်နီၤ လ့မိၢ်ဃးတဘ့ၣ်တၢ်စံးဘျုးစံးဖှိၣ် ဒီးတၢ်ဘျုးဒိၣ်မးလီၤနီၤ ကဲဒၣ်တၢ်လံၤခွါဧၢနီၤ မ့တမ့ၢ်လၢနၤန့ၣ်ဒီးနီၤ သးဒံၣ်သးဖိသ့ၣ်တဖၣ်အံၤ ဒီးဂုၢ်သီတဘိန့ၣ်နီၤ ကအီၣ်အီၤဒုးခဲလၢာ်ကၠီပျီလီၤနီၤ ဒီးလၢနဒၣ်တဂၤမး နလိၣ်ဘၣ်တၢ်တမံၤမံၤဧါ ဒီးနမ့ၢ်လိၣ်ဘၣ်တၢ်မၤစၢၤတမံၤမံၤဟီန့ၣ် တဲကျၢၤဘၣ်သးနီၤ ဒီးသ့ၣ်ညါတဲဝဲ ဒီးသးဒၣ်နသးလိၣ်ဘၣ်တၢ်နီတမံၤဧါလီၤ ကွၢ်လၢနကဟ့ၣ်သးန့ၣ်တဲဝဲနီၤ တဘျီညါန့ၣ်ဒုး လ့မိၢ်ဃးန့ၣ် ဒီးဟ့ၣ်လီၤလၢအဆူၣ်အသူအပူၤခံဘ့ၣ်နီၤ အဘီၣ်တဘ့ၣ် ဒီးအပှၢ်တဘ့ၣ် ဒီးတၢ်တဲအီၤ မ့ၢ်ဘၣ်ဃးလၢအပှၢ်တဘ့ၣ်တခီန့ၣ် ကဲဝဲဒၣ်ဒ်သိးလၢနီၤ ယဆူၣ်န့ၣ် ဒီးနမ့ၢ်စိာ်ထီၣ်န့ၣ်နီၤ လၢအဘီၣ်တဘ့ၣ်ဒုးနညါလီၤဘီလီၤတဲဝဲ မ့မ့ၢ်လၢအပှၢ်တဘ့ၣ်တခီန့ၣ် ဒီးနမ့ၢ်စိာ်န့ၣ် ဒီး ဒ်သိးလၢ နညါဒီးပှၢ်ထီၣ်လီၤတဲဝဲ ဒီးလၢနမ့ၢ်လီၤဘၣ်တၢ်ကီတၢ်ခဲလၢခံလၢလာ်တခီန့ၣ်နီၤ ယၢၤထီၣ်ဘၣ်သးတဲဝဲ ယၢၤထီၣ်ဘၣ်သးဝဲန့ၣ်ဒီးနီၤ သးကဟဲမၤစၢၤနၤလီၤနီၤ ပှၤတထံၣ်ညါန့ၣ်ဒုး ဖိၣ်ဃဲတခီန့ၣ်နီၤ ဝဲတဲဒၣ်ဖဲန့ၣ်န့ၣ်ဝံၤဒီး ဝဲဟးက့ၤတၢ်န့ၣ်နီၤ ဒီးဝဲဟးက့ၤဟးက့ၤနီၤ ဝဲဟးက့ၤလၢကျဲဆၢကတီၢ်န့ၣ်နီၤ ဝဲထံၣ်လၢနတဲနၤလၢဖုအ့သ့းတပၤန့ၣ်နီၤ ပှၤနီၤ လီၤဘၣ်ဝဲတၢ်ကီတၢ်ခဲန့ၣ်နီၤ ဝဲကတၢ်ထီၣ်ဒၣ်လၢ နတဲနၤ လၢခံဖျၢၣ်နၤကဆိးန့ၣ် ကတၢ်ထီၣ်ဝဲဒၣ်လၢလၢခံဖျၢၣ်နၤကဆိးန့ၣ်ဒီး ဟိးတသ့ဝးတသ့နီၤနီၤ ဒ်သိးလၢဖိၣ်ဃဲဒုးထံၣ်ဒၣ်ဒီးသးကညီၤဘၣ်ယဲနီၤ ဒီးနီၤ ဖုအ့သ့းတပၤအံၤဒီးနီၤ မ့ၢ်တၢ်ကဲထီၣ်သးဒီးကလဲၣ်နီၤနီၤ ဝဲမၤတသ့မၤတဘၣ်န့ၣ်ဒီး ဝဲလဲၤဃီၤလၢဖုအ့သ့းအိၣ်န့ၣ် ဒီးဖုတဲဝဲ နတၢ်ဒုးနမၤထီၣ်ယလဲၣ်နီၤ အ့ သးတသ့ၣ်ညါဘၣ်အံၤနီၤ တၢ်လံၤခွါဧၢနီၤ ပှၤဒီးဖုဟဲလီၤတဲဝဲဖုခီၣ်တပျၢ်န့ၣ်တဲဝဲနီၤ ပှၤဖုကတ့ၢ်ထီၣ်ဒုးဖဲအံၤလီၤနီၤ ကဲ မ့မ့ၢ်ယၤန့ၣ် ဖုဒီးသးကမၤစၢၤနၤတဲဝဲနီၤ ဒီးတၢ်လံၤနီၤ ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်ဒီး အဝဲဃိထီၣ်က့ၤဒၣ်လၢလာ်န့ၣ်နီၤ တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ ဃိထီၣ်ဝဲဒၣ်ဖဲန့ၣ်န့ၣ်ဒုး ကိးညီလၢနတဲနၤလၢတဖျါဖိယဲနီၤ ကအိၣ်ဝဲဒၣ်လၢတဖျါဖိနီၤ အဝဲဃိထီၣ်က့ၤဒၣ်လၢလ့သ့ၣ်တဖၣ်န့ၣ်ဒုးလၢာ်နီၤ တုၤလၢဝဲဃိထီၣ်က့ၤဒၣ်လၢလ့သ့ၣ်တဖၣ်န့ၣ်လၢာ်န့ၣ် ဒီးဖုအ့သ့းတခီန့ၣ်နီၤ ဝဲပူၤဖျဲးဘၣ်ဒၣ်လၢနတဲနၤလၢဂ့ၤလၢဘၣ်ဘၣ်လီၤနီၤ တုၤလၢဖုအ့သ့းပူၤဖျဲးဖဲန့ၣ်န့ၣ် တထံၣ်ညါန့ၣ်ဒုး ဖုအ့သ့းန့ၣ် တၢ်တဲအီၤ ကဲတၢ်လံၤခွါနီၤ ခါက့ၤန့ၣ်ဒုးနီၤ ပှၤ လၢနမၤစၢၤဖုအခိၣ်ဃိန့ၣ်နီၤ ပှၤလၢနဒၣ်တဂၤဒီး နမ့ၢ်လိၣ်ဘၣ်တၢ်တမံၤမံၤန့ၣ် ဒီးတဲဘၣ်ဖုတဲဝဲ ဒီးသ့ၣ်ညါဖုကွၢ်လၢဖုကဟ့ၣ်ပှၤဖုသးအိၣ်ပှၤလီၤနီၤ မ့မ့ၢ်လၢ သးကစၢ်န့ၣ်နီၤ သးတဲတသ့သးတဲတဘၣ်ဘၣ်တဲဝဲနီၤ တဲဒၣ် မ့မ့ၢ်ကန့ၣ်တခီန့ၣ် ဖုန့ၣ် ကဟ့ၣ်လီၤနၤလၢ လၢဂ့ၤလၢဝါတဖျၢၣ် လၢဂ့ၤလၢဝါတဖျၢၣ်န့ၣ် ဒီးနမ့ၢ်ကမၢဒီးန့ၣ် ဒီးနကလီၤဆံး နကအိၣ်တ့ၢ်က့ၤထဲ တဲနီၤ ဒ်သိးလၢ တဲနီၤ ကွဲလဲၤဘီဖိတဘ့ၣ်လီၤနီၤ တဲဝဲနီၤ. ဝဲထုးထီၣ်ဝဲဒၣ်လၢလၢဂ့ၤလၢဝါတဖျၢၣ်န့ၣ်ဝဲန့ၣ်နီၤ, ဝဲဟ့ၣ်လီၤဒၣ်လၢဖိၣ်ဃဲန့ၣ်နီၤ, ဖိၣ်ဃဲနီၤ ပှၤဒီး စံးဘျုးစံးဖှိၣ်အီၤဒီး ဖိၣ်ဃဲတခီဒီး တၢ်တဲအီၤကဲဖု, မ့မ့ၢ်ကါတခီန့ၣ် ဒီးသးကက့ၤလီၤတဲဝဲ. ဒီးမ့မ့ၢ်ကါတခီန့ၣ် ဒီးနမ့ၢ်လီၤဘၣ်တၢ်ကီတၢ်ခဲကဒံကဒါန့ၣ်ဒီးတဲဝဲနီၤ, ယၢၤထီၣ်ဘၣ်ဖု, ဒီးဖုဒိၣ်နီၤကမၤစၢၤနၤဒၣ်ဝဲနီၤ. လၢစီၤပၤဖိခွါသၢဂၤတခီနီၤ အိၣ်ခိးအိၣ်ခိး, ဒီးကါလဲၣ်ခီလဲၣ်နၤ, တၢ်လၢဖိၣ်ဃဲဒၣ်ဒီးလဲၤတၢ်လၢမုၢ်ဂီၤကီးဒီး မ့ၢ်လဲၤဃုဒီးသ့ၣ်မုၣ်တဂၤဒုးဖဲလဲၣ်နၤတဲဝဲနီၤ. ပှၤနၤပှၤတၢ်နီၤ ပှၤလၢလဲၣ်နၤတဲဝဲ, တဟးက့ၤပၢၢ်ထီၣ်နီတဘျီလၢဖီအီၣ်မ့ၤဖီထံအီၣ်မ့ၤအီထံဝံၤလံနီၤ. တၢ်စ့ၢ်ဖိန့ၣ်နီၤ ဖိၣ်ဃဲန့ၣ် ဝဲဟးက့ၤလံ, ဝဲဟးက့ၤဟးက့ၤနီၤ ပှၤစီၤပၤဖိခွါသၢဂၤန့ၣ်ထံၣ်ဒီး ဒီးဖိလီၤခွါဖိၣ်ဃဲ, ဒီးနတၢ်ဒုးလီၤမၢ်ဒီနံၤ လဲၤဃုသ့ၣ်မုၣ်ဒီးမ့ၢ်လဲၤဃုယံာ်ဖဲလဲၣ်နၤတဲဝဲ. အံၤဒီးသးလဲၤဃုမ့ၢ်လၢတၢ်ဝၢ်ခီတပၤဒီး ဒီးသးလဲၤဒီးသးလဲၤဟးကသုၣ်ဟးကပျီလၢပှၢ်ခိၣ်လၢပှၢ်ပူၤနီတဖျၢၣ်ဖိတဲဝဲနီၤ. ပှၤလဲၤဒုးအီၣ်မ့ၤအီထံဝံၤလံတဲဝဲ, အီၣ်က့ၤမ့ၤထံ, အီၣ်မ့ၤအီထံမ့ၢ်ဝဲန့ၣ် ဒီးနီၤ ပကဘၣ်စဲလဲၤဒ့တဲဝဲနီၤ. တၢ်လၢပှၤထံလာ်မုၣ်ဒီးနီၤ အိၣ်မ့ၢ်အိၣ်တ့ၢ်ဖးယံာ်ဒီးနီၤ ပတယာ်ဒ်တဘၣ်ဘၣ်နၤတဲဝဲ. အၢဒီးနီၤ မ့ၢ်ဘၣ်လဲၤတလဲၤယၤနီၤ. တဘျီညါန့ၣ်နီၤ ဖိၣ်ဃဲတခီန့ၣ်နီၤ ဒီးဝဲအီၣ်ဝံၤမ့ၤအီဝံၤထံဖဲန့ၣ်န့ၣ် တဘျီညါန့ၣ် အီၣ်မ့ၤအီထံဝံၤအီၤန့ၣ် ဒီးကၠီထီၣ်က့ၤတၢ်ဘိတၢ်စၢၤလၢ တဲနၤလၢကဘီပူၤနီၤ. တထံၣ်ညါန့ၣ်ဒုးဝဲစဲလဲၤနီၤလီၤ. ဝဲလဲၤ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 နၤ လၢနတဲနၤလၢမုၢ်ဘၣ်လီၤန့ၣ်, လၢမုၢ်ဘၣ်လီၤတဘျီညါဝဲန့ၣ် ဒီးဝဲလဲၤထံၣ်ဒၣ်လၢလ့ဖးဒိၣ်တဖျၢၣ်နၤ, အိၣ်လၢ တဲနၤလၢထံ လၢထံခၢၣ်သးန့ၣ်နီၤ. ပှၤတဘျီညါန့ၣ်အုနီၤ ကဲနီၤ စီၤပၤဖိခွါတၢ်တဲအီၤ မ့ၢ်ဘၣ်ဃးလၢပှၤထံလာ်မုၣ်အိၣ်တၢ်လီၢ်အိၣ်တၢ်ကျဲဒုးဖဲအံၤလီၤနီၤ. ကဲဒၣ်ခွါဖိၣ်ဃဲဧၢ, နၤဒုးနီၤ နကဘၣ်လဲၤမၤန့ၢ်ပှၤလီၤ. မ့မ့ၢ်လၢပဝဲဒၣ်သၢဂၤန့ၣ်နီၤ ပလဲၤမၤဒုးတန့ၢ်ဘၣ်နီၤ တဲဝဲ. တုၤလၢနလဲၤမၤမ့ၢ်န့ၢ်တခီန့ၣ် ဒီးနီၤ ဒီးတဲဝဲနီၤ ကဲလီၤန့ၣ် ပကကဲလီၤပာ်နၢ်ပျံၤတဲဝဲဒီး တုၤလၢနမ့ၢ်ထိၣ်ဟူးပလံၤဂီၢ်န့ၣ် ဒီးနီၤ ပကထုးထီၣ်က့ၤလီၤတဲဝဲ. မ့မ့ၢ်ကန့ၣ်ကန့ၣ်ယါနီၤ. တဘျီညါဝဲန့ၣ်နီၤ လၢဖိၣ်ဃဲတခီနီၤ ပှၤနီၤ ပှၤကဲလီၤဖိၣ်ဃဲလံ. ပှၤကဲလီၤဝဲဒၣ်ဖိၣ်ဃဲဖဲန့ၣ်န့ၣ်တဖျၢၣ်ဝဲန့ၣ်ဒီးနီၤ ဖိၣ်ဃဲနီၤ လဲၤလီၤတုၤနီၤ တုၤလၢဖိၣ်ဃဲလဲၤလီၤတုၤဝဲဒၣ်ဖဲန့ၣ်န့ၣ်နီၤ ဝဲဟးကွၢ်ဒၣ်ယၢ်ခီယၢ်ခီနၤဧၢ, ဝဲထံၣ်ဒၣ်လၢဒီတကးတဒု ဝဲထံၣ်ဒၣ်လၢဒီတကးတဒုန့ၣ်ဒီးနီၤ ဒီတကးန့ၣ် တၢ်စးအီၤန့ၣ်ကလဲၤဖဲလဲၣ်နၤ တၢ်လံၤဖိၣ်ဃဲ, အ့ ဒီးတမ့ၢ်ဘၣ်တဲဝဲ, ဒီးသးကလဲၤလီၤဝဲလၢဘၣ်ဃးနီၤ လၢပှၤထံလာ်မုၣ်အိၣ်ထံ, နကလဲၤလၢပှၤထံလာ်မုၣ်အိၣ်ဒုးနီၤ နလဲၤဒုးသ့ဝဲလဲၣ်နၤတဲဝဲ. ကဲနၤ, ကလိၤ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 နီၤ နလဲၤလီၤကန့ၢ်လၢပှၤထံလာ်မုၣ်အိၣ်အဂီၢ်န့ၣ်နီၤ နၤဒုးနီၤ နကဘၣ်စးဂံၢ်စးဘါတယၤဒီးနီၤ ပှၤတထံၣ်ညါန့ၣ်ဒုးနီၤ ဖိၣ်ဃဲဒုးတၢ်န့ၢ်တၢ်ဂ့ၤန့ၢ်တၢ်ဝါယဲနၤနီၤ ပှၤတဘျီညါန့ၣ် ဝဲတၢ်ပျၢကသးဒီးဒီတကးလံနီၤ, တၢ်ပျၢဒီးတပျၢ တၢ်ပျၢဒီးတပျၢ တဖျၢၣ်ဖိန့ၣ်နီၤ ဒီတကးတဒုန့ၣ်အုလီၤညီပူၤနီၤ တုၤလၢဒီတကးလီၤပူၤန့ၣ်နီၤ ဖိၣ်ဃဲတဲအီၤ ယကဘၣ်မၤသံနၤတဲဝဲနီၤ. ပှၤတထံၣ်ညါန့ၣ်နီၤ အဝဲတဲလၢဖိၣ်ဃဲဒီး အၢနီၤ တၢ်လံၤဖိၣ်ဃဲဧၢ မၤသံဖုရ့ၣ် ဒီးဖုကကဲက့ၤနပျဲၢ် ဖုကအံးဆွဲကွၢ်ဆွဲက့ၤနၤဒၣ်ဝဲနီၤ တဲဝဲ. တၢ်လၢနမ့ၢ်အဲၣ်ဒိးလဲၤလီၤထံၣ်ပှၤထံလာ်မုၣ်ဒုးနီၤ လဲၤလီၤတခီနီၤ ဖုဒုးနီၤတတြီနၤလၢၤဘၣ်နၤနီၤ. ဖိၣ်ဃဲတခီန့ၣ်ဒီး ဝဲလဲၤလီၤဝဲဒၣ်န့ၣ် ဝဲလဲၤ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  ဝဲလဲၤလီၤတုၤလၢပှၤထံလာ်မုၣ်အိၣ်န့ၣ်, တုၤလၢဝဲလဲၤလီၤတုၤလၢပှၤထံလာ်မုၣ်အိၣ်တဘျီညါန့ၣ်နီၤ ဝဲထံၣ်ဝဲဒၣ်ပှၤထံလာ်မုၣ်တထံၣ်ညါန့ၣ်နီၤ ပှၤဒိၣ်တၢ်ဒုးဂ့ၤသံဝါဂီၤနၤ ဒီးလီၤအဲၣ်လီၤကွံ ဒီးလၢနတဲပှၤထံလာ်မုၣ်တခီန့ၣ် ဝဲတဲလၢဘၣ်ဃးလၢခွါဖိၣ်ဃဲန့ၣ် ဒီးတမ့ၢ်ဘၣ် နဟဲမၤလၢယအိၣ်နီၤ နၤဒုးနီၤ ပှၤဒုးမ့ၢ်နဟဲကျဲယဲၢ်ယၤလဲၣ် ဒီးတဲဝဲသးဟဲလီၤယၤအံၤလီၤ တဲဝဲ. ဘၣ်ဃးလၢယအိၣ်တၢ်လီၢ်တၢ်ကျဲ တၢ်လီၢ်သ့ၣ်တဖၣ်အံၤ ပှၤဟဲဒုးတတုၤနီတဂၤဘၣ် ဒီးခါက့ၤန့ၣ်က့ၤထီၣ်ကွံာ်မ့ၢ်ချ့နီၤ. ယဖုန့ၣ်ဒုးနီၤ လဲၤဃုအီၣ်ဆူၣ်လဲၤဃုအီၣ်ဆၣ်မ့ၢ်ဟဲက့ၤန့ၣ် ဒီးနီၤ မ့ၢ်ထံၣ်နၤန့ၣ် ဒီးနီၤ ကမၤသံဘၣ်ဖုနၤ ဒီးကအီၣ်ဘၣ်ဖုနၤ အၢနီၤ တလိၣ်ဘၣ်တဲဝဲ. တုၤလၢနဖုမ့ၢ်ဟဲက့ၤသ့ၣ်ဒုးနီၤ သးမၤဘၣ်လီၤတဲဝဲနီၤ. ပှၤဖဲန့ၣ်န့ၣ်ဒုးတဖျၢၣ်ဖိနၤ ဒ်သိးလၢနတဲနၤ ဖုဒီတကးဒုးဝဲဟဲက့ၤလံ. တုၤလၢဖုဒီတကးဟဲက့ၤသီၣ်န့ၣ်နီၤ ဖိၣ်ဃဲန့ၣ် ဝဲကမၢထီၣ်လၢလၢဖုအသးဟ့လီၤန့ၣ်, ဝဲကမၢထီၣ်ဝဲဒၣ်လၢလၢဖုအသးဟ့လီၤ ဝံၤတဘျီညါန့ၣ် အဝဲအိၣ်တ့ၢ်ကထဲ နတဲနၤလၢနတဲနီၤ ကွဲလဲၤဘီဖိတဘ့ၣ် ဒီးဝဲအိၣ်လၢနတဲနီၤလၢတၢ်ဖီခိၣ်တအိၣ်ဃဲနၤနီၤ. ဖုဒီတကးဒုးဟဲက့ၤတုၤလံနၤ ဟဲက့ၤတုၤဖဲန့ၣ်န့ၣ်ဝဲ တၢ်နၢဘၣ်လၢပှၤကညီကၠိနၤနီၤ. ဝဲကးလၢဘၣ်ဃးဒီးနီၤ လၢအလံၤမုၣ်န့ၣ် ပှၤတၢ်လံၤမုၣ်ဧၢ, နတၢ်ဒုးမ့ၢ်ပှၤဟဲတဂၤဂၤဃီတဲဝဲ, ဒီးဖုပှၤဟဲနီတဂၤဝဲလဲၣ်နၤတဲဝဲ. ဒီးပှၤတဟဲဘၣ်နီၤ တဲဝဲ, ဒီးပှၤတဟဲဘၣ်တသ့ဘၣ်တဲဝဲ, တၢ်နၢမ့ၢ်ယၤလၢနီၤ လၢပှၤကညီကၠိလဲၣ်နီၤ, အါဖုနီၤ တၢ်ဒုးမ့ၢ်နၤနၢယၤန့ၣ်ဟီဒီး, ဖုနၤနၢတမ့ၢ်ဘၣ်နီၤ တဲဝဲ, တၢ်နၢဘၣ်ဖုဒုးတပှၢ်တၢၢ်လီၤတဲဝဲ, ပှၤဖုဒုးဟးလူၤဃုလူၤဃုဖဲတၢ်ခိၣ်ဖဲတၢ်ဃၢၤန့ၣ်နီၤနီၤ, ဒီးအဝဲတထံၣ်ဝဲဒၣ်ဘၣ်စ့တၢ်နီၤ, ပှၤဒ်သိးလၢလံာ်မုၣ်တဲအီၤအသိးနၤဒီး ဆိကမိၣ်က့ၤဒၣ်နီၤ, ပှၤတထံၣ်ညါန့ၣ် ဒ်သိးလၢနတဲ ဖုဒီတကးန့ၣ်နီၤ အဝဲတဟးဃုလၢၤဘၣ်နၤနီၤ, မုၢ်ဆ့ၣ်ထီၣ်ဒီးတဂီၤနီၤ ပှၤနီၤ ဖုဒီတကးဒီးဝဲလဲၤဃုအီၣ်ဒီးဆၣ်ဒီးလီၤနီၤ, ဖဲလၢဖုဒီတကးဟးထီၣ်တလၢပူၤနၤ, ဖိၣ်ဃဲန့ၣ်နီၤ အဝဲတဲဝဲတၢ်ဒီးနတဲနၤဒီးပှၤထံလာ်မုၣ်န့ၣ်နီၤ, ဒီးတဲဝဲတၢ်လၢနဖုဒၣ်နီၤ, မ့ၢ်ဘၣ်မၤသံယဲၢ်ယၤလဲၣ်နၤတဲဝဲနီၤ, ပှၤထံလာ်မုၣ်တခီန့ၣ်ဒီးတၢ်လၢယဖုန့ၣ် တဲဝဲနီၤ အသးန့ၣ်ဒီးနီၤ ပှၤ အိၣ်လိၤလိၤတဲနီၤ လၢအခိၣ်တဒိပူၤလီၤနီၤ, မ့ၢ်ဟးက့ၤန့ၣ်ဒီးတဲဝဲ နအိၣ်ခိးကိၣ်ဒီးနဆဲးတတီၤ အခိၣ်တဒိန့ၣ်နီၤ, အဝဲသံလီၤနီၤ အသးဒုးအိၣ်ဖဲန့ၣ်လီၤနီၤ တဲဝဲ, မ့မ့ၢ်ကန့ၣ်တခီဒုးဂ့ၤလံနၤနီၤ, ပှၤကနၣ်လၢနတဲနၤ မုၢ်ထူၣ်မုၢ်ဃ့နၤ, ဒီတကးဒုးဟးက့ၤလံနၤ, ဟးက့ၤနၤ ဖိၣ်ဃဲန့ၣ်ဒုးအိၣ်ခိးဒၣ်ဖဲတၢ်ပူၤခိၣ်ထီနၤ လၢမ့ၢ်ဟးက့ၤဒီးကဆဲးဝဲတဘျီဃီလီၤနၤနီၤ, ဒီတကးဟးက့ၤဘိထီၣ်ဘိထီၣ်ဘိထီၣ်နၤဧၢနၤနီၤ, ပှၤတထံၣ်ညါန့ၣ်ဒုးနီၤ, ကနုာ်လီၤတၢ်ပူၤခိၣ်ထီန့ၣ်နၤနီၤ, ပှၤဖိၣ်ဃဲန့ၣ် ပဆဲးဝဲတီတီ နတဲနၤလၢခိၣ်တဒိသၣ်နၤ, ပဆဲးဃီၤဒၣ်ဖဲန့ၣ်န့ၣ်ဒုး ကၠိနၤ ပှၤနၤ ဒီတကးတဒုန့ၣ်နီၤ လီၤကူမးဖဲန့ၣ် အကရၢနီၤ, ပှၤတထံၣ်ညါန့ၣ် ဂဲၤပျုၢ်ကိးပသူနီၤ တဲဒၣ်လံာ်မုၣ်န့ၣ် ပှၤနီၤ, နၤဒုးနီၤ နသူၣ်တလိၤနသးတဘျၢယၤဘၣ်နီၤ လံာ်မုၣ်နီၤ သးမ့ၢ်သ့ၣ်ညါလၢနီၤ, နသူၣ်မ့ၢ်အၢနသးမ့ၢ်အၢယၤအံၤန့ၣ်နီၤ သးအိၣ်ဖှိၣ်နၤလၢနီၢ်ဆံးခါလံ ဒီးသးတပာ်မူသးတပာ်ဂ့ၤနၤဘၣ်နၤနီၤ, ပှၤတထံၣ်ညါနီၤန့ၣ်နီၤ, ဒီတကးဒုးဒီးကိးပသူဒီးကိးပသူနီၤ ကိးပသူဒီးကိးပသူတဖျဲးဝဲန့ၣ်နီၤ, ဒီတကးတဒုန့ၣ်ဝဲသံနီၤ ဖဲလၢဒီတကးသံဝဲန့ၣ်နီၤ ကဲ အဒုးနီၤ ဒီးတမ့ၢ်အခွါမုၣ် ဒီးခါကန့ၣ်ဒုးပက့ၤထီၣ်တခီနၤနီၤ, အဝဲက့ၤက့ၤန့ၣ် အဝဲက့ၤထီၣ်တုၤလၢနတဲနၤဒီတကးလၢဝဲတဒုအအိၣ်န့ၣ်, တုၤလၢဝဲက့ၤထီၣ်တုၤလၢဒီတကးလၢဝဲတဒုအအိၣ်န့ၣ်တဘျီညါဝဲန့ၣ်နၤနီၤ, ဒီတကးတဒုန့ၣ် တၢ်တဲအီၤ တၢ်လၢနဒၣ်တၢ် တမ့ၢ်ပှၤကလီၤပှၤကလးဘၣ်, တုၤလၢနလဲၤဃုပှၤထံလာ်မုၣ်န့ၣ်, ပှၤလဲၤဃုတဘူၣ်နီၤဒီး နဲဒၣ်တၢ်ဒုးနဟဲဃုဘူၣ်ဒီးသးပာ်နၤလၢပှၤမူးလၢပှၤနီၢ်လီၤနၤနီၤ, ပှၤတဘျီညါန့ၣ်ဒုး အဝဲတဲလၢပှၤထံလာ်မုၣ်န့ၣ် ကဲနီၤ, ခါကန့ၣ်ဒုးက့ၤထီၣ်ဆိတဲဝဲနီၤ, ဒီး ဒ်သိးလၢ ပှၤကဲလီၤပာ်ပျံၤလံနီၤ, ဝဲကဲထီၣ်ဝဲဒၣ်လၢ နတဲနၤဒ်သိးလၢ ပှၤထံလာ်မုၣ်ယီၢ်ဒ့န့ၣ်နီၤ ဝဲထိၣ်ဃိးဒၣ်ပျံၤဖဲန့ၣ်န့ၣ်တဘျီညါဝဲနီၤ ပှၤ စီၤပၤဖိခွါသၢဂၤန့ၣ်နီၤ ဝဲယူၤထီၣ်လံ, ဝဲယူၤထီၣ်ဒီးယူၤထီၣ်နီၤ ယူၤထီၣ်ဒီးယူၤထီၣ် ယူၤထီၣ်ဒၣ်ဖဲန့ၣ်န့ၣ် ကအိၣ်ညီလၢ နတဲနၤလၢတဖျဲးဖိညါနီၤ, ကအိၣ်ဝဲဒၣ်လၢတဖျဲးဖိန့ၣ် ဒီးယူၤထီၣ်ဒၣ်တုၤလၢနတဲနၤလၢချံကဘီပူၤန့ၣ်, တုၤလၢယူၤထီၣ်ဒၣ်လၢချံကဘီပူၤဝံၤတထံၣ်ညါဝဲန့ၣ်နီၤ ပှၤနီၤ စီၤပၤဖိခွါသၢဂၤန့ၣ် ဝဲကဲလီၤဒီးပျံၤလီၤလံ, ဝဲကဲလီၤဒီးပျံၤဝဲန့ၣ်နီၤ ပှၤဝဲဆိကမိၣ်ဒၣ်လၢ နတဲနၤ လၢဖိၣ်ဃဲန့ၣ်ဒုးနီၤ တၢ်ကထီၣ်ဒီး ဒ်သိးလၢနတဲနၤဖိၣ်ဃဲတခီန့ၣ်နီၤ ပှၤဝဲမၤန့ၢ်ဒၣ်လၢ နတဲသ့ၣ်ဖူတကုာ်, ဝဲကဲထီၣ်ဒၣ်လၢသ့ၣ်ဖူတကုာ်န့ၣ်နီၤ မ့ၢ်ဘၣ်ဃးလၢစီၤပၤဖိခွါသၢဂၤတခီနီၤ ဝဲထုးထီၣ်ဝဲဒၣ်လံနီၤ, ထုးထီၣ်ဒီးထုးထီၣ်နီၤ ထုးထီၣ်ထုးထီၣ်ကနၣ်လၢထုးထီၣ်ဝဲပျံၤ ဘူးကတၢၢ်လၢနီၤ ပှၤတထံၣ်ညါန့ၣ်နီၤ ဝဲကျီတဲာ်ဒၣ်လၢ နတဲဒၣ်လၢဖိၣ်ဃဲပျံၤန့ၣ်, ကျီတဲာ်ဒၣ်လၢဖိၣ်ဃဲပျံၤဖဲန့ၣ်န့ၣ် တဘျီညါန့ၣ် သ့ၣ်တကုာ်န့ၣ် က့ၤလီၤတဲာ်ကဒါလီၢ်ခံန့ၣ်နီၤ, ဖိၣ်ဃဲတခီဒုးနီၤ ဝဲတယာ်တဘၣ်လံနီၤ, တၢ်လၢစီၤပၤဖိခွါသၢဂၤနီၤ ယမၤစၢၤအီၤထဲလဲၣ်ထဲလဲၣ်ဘၣ်ဆၣ်န့ၣ် ပှၤသ့ၣ်တဖၣ်နီၤ တမ့ၢ်လၢနီၤ သူၣ်ဂ့ၤသးဝါလၢယဖီခိၣ်ဘၣ်နီၤနီၤ, စီၤပၤဖိခွါသၢဂၤန့ၣ်နီၤ ဝဲဟးက့ၤကၠီၤတၢ်ဒီးပှၤထံလာ်မုၣ်န့ၣ်နီၤနီၤ, ဒီးဝဲဟးက့ၤတၢ်န့ၣ်, ဝဲဟးက့ၤဟးက့ၤနီၤ ပှၤမ့မ့ၢ်လၢ နတဲနၤ ဖိၣ်ဃဲတခီန့ၣ် ဝဲတဲဒၣ်ဖုဒီတကးန့ၣ် ကဲ ဖုဒီတကးခါက့ၤန့ၣ် ဒီးနကဘၣ်မၤစၢၤက့ၤသးလီၤတဲဝဲ, ဒ်သိးလၢနီၤ စီၤပၤဖိခွါသၢဂၤက့ၤကၠီၤပှၤထံလာ်မုၣ်လံတဲဝဲ, အၢနီၤ တလိၣ်ဘၣ် တထံၣ်ညါန့ၣ်နီၤနီၤ, ဒ်သိးလၢဖုဒီတကးဒီးတၢ်တဲအီၤကဲနီၤ ထီၣ်လၢနီၤ ဘၣ်ဃးလၢနီၤ လၢသးခိၣ်လိၤအံၤ, ဝဲထီၣ်ဒၣ်လၢဖုဒီတကးအခိၣ်လိၤန့ၣ်နီၤနီၤ ဒီးဝဲလူၤဒၣ်လၢ နတဲနၤ စီၤပၤဖိခွါသၢဂၤန့ၣ်နီၤ လူၤဒၣ်ကဘီန့ၣ်, လူၤဝဲဒၣ်နီၤ ဘူးဘူးကချၢ ဘူးဘူးကချၢနီၤ လူၤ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  ပှၤ တထံၣ်ညါန့ၣ်နီၤ လူၤဝဲဒၣ်တချုးလၢၤဘၣ်နီၤ, တုၤလၢဝဲလူၤဝဲဒၣ်တချုးလၢၤဘၣ်တဘျီညါန့ၣ်နီၤ, စီၤပၤဖိခွါသၢဂၤန့ၣ်နီၤ ဝဲက့ၤတုၤလၢနတဲနၤလၢအနူၢ်ထီၣ်ပြးသးခီၣ်ထံးန့ၣ်, ဒီးဖဲလၢဝဲက့ၤတုၤဒၣ်လၢအနူၢ်ထီၣ်ပြးသးခီၣ်ထံးတဘျီညါန့ၣ်ဒုး ပှၤနီၤ အဝဲဟးက့ၤကိးဒၣ်ဒီးပှၤထံလၤမုၣ်န့ၣ်နီၤ, ဟးက့ၤကိးဘၣ်ဒီးပှၤထံလၤမုၣ်န့ၣ် တုၤလၢအပၢ်ထံၣ်ထီၣ်တဘျီညါန့ၣ် ပှၤနီၤ သးဖိခွါသၢအံၤ တမ့ၢ်လၢပှၤကလီၤပှၤကလၤဘၣ်နီၤ, ကဲဖိခွါဧၢ, သုဟးက့ၤကိးပှၤထံလၤမုၣ်လံနီၤ, တဘျီညါန့ၣ်နီၤ ဒ်သိးလၢနီၤပၢ်ဒီး ကဘၣ်တ့ဃုာ်ကဘၣ်ဖျီဃုာ်သုလီၤတဲဝဲနီၤ. ပှၤတထံၣ်ညါန့ၣ်နီၤ စီၤပၤန့ၣ်နီၤ အဝဲဟးဆၢလံာ် ဝဲဟးဆၢလဲၣ်နီၤနီၤ, ဟးဆၢဒၣ်နီၤ ပှၤနီၤ နူၢ်ထီၣ်ပြးသးဒ်နီၤ တဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်, တုၤလၢဆၢဒၣ်ဝံၤလၢတဘျီညါ ကစးထီၣ်တ့ဃုာ်ဖျီဃုာ်ဝဲဒၣ်လီၤနီၤနီၤ. ဒ်သိးလၢနီၤ စီၤပၤန့ၣ်ဒုး ကဖျီဒၣ်အဖိတဘျီညါနီၤ ပှၤဘၣ်ဟဲဖဲ ပှၤသူၣ်က့ၤပှၤသးပှၢ်လီၤနီၤနီၤ. လၢဖိဃဲတခီန့ၣ်ဒုး ဝဲက့ၤတုၤဒၣ်လၢအဒၢးနီၤ, ဆိကမိၣ်က့ၤဒၣ်ဒုးနီၤ တမုာ်တယုၢ် တၢ်မၤတခိၣ်ဒီးဘၣ်မၤယါလဲၣ်နီၤနီၤ. စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီး ယမၤစၢၤအီၤထဲလဲၣ်ထဲလဲၣ်, စီၤပၤဖိခွါသၢဂၤအံၤနီၤနီၤ ယမၤစၢၤအီၤထဲလဲၣ်ထဲလဲၣ်ဘၣ်ဆၣ်န့ၣ်နီၤ အသုသ့ၣ်န့ၣ်ဒီး သူၣ်တဂ့ၤသးတဝါလၢယဖီခိၣ်ဘၣ်နီၤ, မ့ၢ်ဒၣ်လၢပှၤသူၣ်အၢပှၤသးအၢလီၤ. ကဲမိၢ် ခဲမုၢ်ဆ့ၣ်န့ၣ် သးကလဲၤလၢဘၣ်ဃးလၢန့ၣ်နီၤ, စီၤပၤန့ၣ်နီၤ ကဖျီဒၣ်ဖိခွါအံၤနီၤ, အမိၢ်တဲအီၤနီၤ ဖိခွါဧၢ နလဲၤတန့ၢ်ဘၣ်နီၤ, ပှၤလဲၤန့ၢ်ထဲ ပှၤသူၣ်က့ၤပှၤသးပှၢ်လီၤ. ဒ်သိးလၢနီၤ ပှၤသူၣ်ဘီၣ်ညါဘီၣ်ဒ်သိးနသုသ့ၣ်တဖၣ်ဒီးလဲၤတန့ၢ်ဘၣ်တဲဝဲ, တလိၣ်ဘၣ်မိၢ်, လဲၤန့ၢ်ဂ့ၤတန့ၢ်ဂ့ၤဒီးသးကလဲၤလီၤနီၤနီၤ. ဖဲလၢမုၢ်ဆ့ၣ်ထီၣ်ဒီတဂီၤ စီၤပၤတခီန့ၣ် ကတဲာ်ကတီၤပာ်ဘၣ်ဃးလၢတၢ်အီၣ်တၢ်အီလၢကဒုးတ့ကဒုးဖျီဝဲဒၣ်အဖိမုၣ်န့ၣ်ဝံၤလံနီၤနီၤ. တထံၣ်ညါန့ၣ်ဒုးဖိဃဲန့ၣ်နီၤနီၤ ဝဲစံၣ်လီၤဝဲဒၣ်ဖဲန့ၣ်န့ၣ်နီၤနီၤ, ဝဲထုးထီၣ်ဒီးလၢနတဲနီၤ အလံာ်မိၢ်ဃာ်ဟ့ၣ်အီၤလၢအဆူၣ်လၢအပှၢ်တဘ့ၣ်န့ၣ် ဒီးစိာ်ထီၣ်ဝဲဒၣ်ဖဲန့ၣ်နီၤ ပှၤနီၤသူၣ်က့ၤသးပှၢ်ခိၣ်ဝါဟၢနီၤနီၤ. ဖိဃဲန့ၣ်ဒုးဝဲလဲၤလံ ဝဲလဲၤလဲၤလဲၤ အဝဲလဲၤတုၤလၢနတဲနီၤ စီၤပၤန့ၣ်တၢ်တ့တၢ်ဖျီအလီၢ်န့ၣ်နီၤနီၤ. တုၤလၢဝဲလဲၤတုၤဒၣ်လၢစီၤပၤတၢ်တ့တၢ်ဖျီအလီၢ်တဘျီညါန့ၣ်နီၤ, ပှၤထံလၤမုၣ်တခီန့ၣ် ဒီးထံၣ်ဒီးလံနီၤ. ပှၤထံလၤမုၣ်ထံၣ်ဒီးဖိဃဲတခီန့ၣ်နီၤ သူၣ်က့ၤသးပှၢ်နီၤ ကွၢ်နီၣ်ဝဲဒၣ်ဒုးဘၣ်လီၤနီၤနီၤ. တဘျီညါန့ၣ်နီၤ ပှၤထံလၤမုၣ်တခီန့ၣ် ဒီးဝဲတမၤယံာ် ဝဲတမၤနီၢ်သးလၢၤဘၣ်နီၤနီၤ. ဝဲဟးက့ၤကရီလၢ တနၤလၢဖိဃဲအိၣ်န့ၣ် ဖဲလၢဝဲဟးက့ၤဒၣ်လၢဖိဃဲအိၣ်နီၤ စီၤပၤန့ၣ်နီၤ ပှၤကွၢ်ဒၣ်ဒီးအ့ဟ့ၣ် လီၤတိၢ်လီၤဆီဘၣ်စီၤပၤလံ နာ်က့န့ၣ်နီၤ ပှၤနီၤ စီၤပၤန့ၣ်ဒုးအုနီၤ ဒီးကလဲၣ်ခီလဲၣ်နီၤဖိခွါ, ဒ်သိးလၢနီၤ ဒီးနမၤတၢ်ဒုးထံၣ်ထီၣ်ဒီးပှၤသးပှၢ်ခိၣ်ဝါဟၢဒီး လဲၤပျးတၢ်ခံယါလဲၣ်နီၤနီၤ. တထံၣ်ညါန့ၣ်ဝဲတဲဖိဃဲန့ၣ်ကဲနီၤ ခါကန့ၣ်ဒုးပက့ၤတခီနီၤနီၤ. ဖိဃဲတခီန့ၣ်ဒီး ဝဲဟးက့ၤဒၣ်န့ၣ်ဒီးနီၤ ပှၤဒူဖိပှၤတဝီဖိ ပှၤသူၣ်က့သးပှၢ်လၢနီၤ ဟဲဝဲဒၣ်လၢစီၤပၤတၢ်တ့တၢ်ဖျီတဘျီညါန့ၣ်နီၤ အီၣ်ပီငီဂၤဒုးခဲလၢာ်ကၠီပျီနီၤနီၤ. ပှၤ စီၤပၤဒုးသူၣ်ဒိၣ်သးဖျိးအု တၢ်လၢဖိဃဲန့ၣ်နီၤ ပကဘၣ်ဒုးအီၤလီၤတဲဝဲ, ပမ့ၢ်တဒုးအီၤဝဲနီၤတသ့ဘၣ် တၢ်လၢဖိဃဲန့ၣ် ဒီးဟံးန့ၢ်လၢဘၣ်ဃးနီၤ ယဖိခွါသၢဂၤအမါနီၤနီၤ. ပှၤတထံၣ်ညါန့ၣ်ဒုးအုလၢမုၢ်ဆ့ၣ်ထီၣ်ဒီတဂီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဒီးကတဲာ်ကတီၤထီၣ်သးဒီးနီၤ ပှၤဒီဒူၣ်ဒီထၢဒီးပျဲၢ်ဖိန့ၣ်နီၤနီၤ. ဖိဃဲတခီန့ၣ်နီၤနီၤ တထံၣ်ညါန့ၣ်ဒုးအု တၢ်ကီတၢ်ခဲဒုးဟဲတုၤအီၣ်လံ. တုၤလၢတၢ်ကီတၢ်ခဲဟဲတုၤအီၣ်တဘျီညါန့ၣ်ဒီး အဝဲယၢၤထီၣ်လၢနတဲနၤဒီးလံာ်မိၢ်ဃာ်ယဲနီၤနီၤ, ဒီးဝဲယၢၤထီၣ်လၢနတဲနၤလၢဖုဒီတကးယဲနီၤ. တုၤလၢဝဲယၢၤထီၣ်ဒၣ်ဖဲန့ၣ်နီၤ တဘျီညါန့ၣ် ပှၤလံာ်မိၢ်ဃာ်ဒုးအိၣ်ဖဲလဲၣ်အိၣ်ဖဲလဲၣ်နီၤ ဟဲယူၤတပျီထံၣ်ဒုးဒီဒူၣ်ဒီထၢနီၤနီၤ. မ့မ့ၢ်လၢဒီတကးဒုးဒီးဖိဒီးလံာ်သ့ၣ်တဖၣ်န့ၣ်ဒီး နမၤဘၣ်ဝဲလဲၣ်နီၤနီၤ. တၢ်ပျၢၢ်သးဒီးစီၤပၤပျဲၢ်ဖိ ပျဲၢ်ဘီၣ်ဖိလံနီၤ ဘီဒၣ်ကွၢ်နီၤ ပှၤတဂၤကျိး တဂၤကျိးလံာ်မိၢ်ဃာ်သ့ၣ်တဖၣ်န့ၣ် ယူၤယူၤကၠီဘျီဒဲနီၤ စီၤပၤမဲာ်တဂၤ ယူၤယူၤကၠီဘျီဒဲ စီၤပၤပျဲၢ်ဖိဘီၣ်ဖိမဲာ်တဂၤနီၤ ပှၤယူၤကၠီဘျီ ယူၤကၠီဘျီဖဲန့ၣ်ဒုးအုနီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် မဲာ်ဘျီၣ်ဝဲဒၣ်ဖဲန့ၣ်န့ၣ် ဒီဒူၣ်ဒီထၢနီၤ လၢဒီတကးဘီဒၣ်ကွၢ်သ့ၣ်တဖၣ်န့ၣ် ပသံဒၣ်ဖဲန့ၣ် ဒီဒူၣ်ဒီထၢလီၤနီၤ. တထံၣ်ညါန့ၣ်နီၤ စီၤပၤန့ၣ်နီၤ ဝဲတဲဒၣ်ဖိၣ်ဃဲလံကဲနီၤ ခါကန့ၣ် ဖိဒိၣ်ဖိၣ်ဃဲဧၢ သးတူၢ်စိနၤလံဒီးနီၤ သးတဒုးသးတယၤနၤလၢၤဘၣ်နီၤ ခါက့ၤန့ၣ်နီၤ ပှၤ မ့ၢ်ဘၣ်ဃးလၢစီၤပၤအလီၢ်အလၤသ့ၣ်တဖၣ်ဒီးနီၤ သးတပၢလၢၤဘၣ် ဒီးသးတမၤလၢၤဘၣ် တဲဝဲ ခါကန့ၣ်အံၤ ဒီးမ့ၢ်ဘၣ်ဃးလၢပှၤထံလၤမုၣ်သ့ၣ်န့ၣ်ဒီးနီၤ သးတဟံးလၢၤဘၣ် ဒီးသးတဟ့ၣ်လီၤလၢနီၤ ဘၣ်ဃးလၢဒီးသးဖိခွါလၢၤဘၣ်နီၤ မ့ၢ်ဘၣ်ဃးလၢနူၢ်ထီၣ်ပြးသးတဖျၢၣ်နီၤ နဟံးက့ၤအီၤ နကွၢ်က့ၤအီၤ ဒီးနပၢက့ၤအီၤ တဲဝဲနီၤ. ပှၤတထံၣ်ညါန့ၣ် စီၤပၤသ့ၣ်တဖၣ်န့ၣ်နီၤ စီၤပၤန့ၣ်ဒီး ဝဲတူၢ်စိဝဲဒၣ်ဒီးတဲနၤ ဒီးဖိဒီးလံာ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤနီၤ. တုၤလၢဝဲတဲဒၣ်ဖဲန့ၣ်န့ၣ်တဘျီညါနီၤ ဖိၣ်ဃဲသ့ၣ်နီၤ ဒီးဝဲအိၣ်ပတုာ်ယံလီၤ. တုၤလၢဖိၣ်ဃဲအိၣ်ပတုာ်ဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ်နီၤ. ကဲနီၤ ကစၢ်စီၤပၤ, ဒ်သိးလၢနတဲဒၣ်အသိးန့ၣ်နီၤ မ့ၢ်နမၤလၢပှဲၤထီၣ်ဘၣ်ယၤနီၤ. တၢ်တဲအီၤဒီးသးမၤလၢပှဲၤထီၣ်ဘၣ်လီၤနီၤ, သးအၢၣ်လီၤနၤလံ, သးကကဲန့ၢ်က့ၤလၢနပျဲၢ်ဖိနဘီၣ်ဖိလီၤနီၤ. စးထီၣ်ဖဲန့ၣ်န့ၣ်နီၤ ဖိၣ်ဃဲန့ၣ်နီၤ ပှၤနီၤ တထံၣ်ညါန့ၣ်ဒုးလဲၤအိၣ်က့ၤလၢစီၤပၤခူလၢစီၤပၤဝ့ၢ်ဒီးအမါန့ၣ် ဒီးကိးအိၣ်က့ၤဝဲဒၣ်ဒီးအမိၢ်န့ၣ်နီၤ. မ့မ့ၢ်လၢစီၤပၤတခီန့ၣ်နီၤ ဘၣ်ကဲန့ၢ်က့ၤဒၣ်လၢနတဲနၤလၢအပျဲၢ်ဖိလၢအဘီၣ်ဖိန့ၣ်နီၤ. ဒီး ဖိၣ်ဃဲန့ၣ်ဒုးတထံၣ်ညါန့ၣ်ဒီးပၢခူပၢဝ့ၢ်န့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးအဲၣ်ဘၣ်က့ၤအီၤကွံာ်ဘၣ်က့ၤအီၤနီၤ. ဝဲန့ၢ်ဝဲဒၣ်အမါလၢပှၤထံလၤမုၣ်န့ၣ်ဒီးနီၤ ခီဖျိလၢနတဲနၤဒီတကးဒီး လံာ်မိၢ်ဃးဒီးမၤစၢၤခိၣ်ဃိန့ၣ် ဝဲထီၣ်ဘၣ်လၢစီၤပၤန့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်ဖဲန့ၣ်န့ၣ် အိၣ်ထီၣ်ဒီးဒံၣ်ဒီးဖိန့ၣ် ဒီးမ့ၢ်ဘၣ်ဃးလၢ ကၠီဖိၣ်ဃဲန့ၣ်နီၤ လၢစီၤပၤန့ၣ်နီၤ ကူၣ်အၢအီၤဒီးနီၤ အဲၣ်ဘၣ်ဒီးပှၤထံလၤမုၣ်န့ၣ် ဒီးတၢ်တဲဖိတဖျၢၣ်အံၤ ဒီးကတၢၢ်ဝဲဒၣ်ဒုးနီၤ ဖဲန့ၣ်လီၤနီၤ. ဒီးပသးခုစံးဘျုးဘၣ်က့ၤနီၤ ပမုၢ်ဂၤဖါတံၢ် ပဖံဖံဖုဖုကိးဒံနီၢ်ဂၤဒဲး ဒီးလၢဟဲနုာ်လီၤဒိကနၣ်ဘၣ်ယတၢ်လၢပျၢၤ ဒီးဟ့ၣ်ဂံၢ်ဟ့ၣ်ဘါစၢၤယၤလၢ လဲၣ်တဂၤတဖျၢၣ် ဒီးစဲတဂၤတဖျၢၣ်ယဲနီၤ. ဒီးသုအဲၣ်ဒိးကနၣ်လၢတၢ်ပိၢ်တၢ်တဲ ကလဲၣ်ကလီၢ်နီၤ ဟဲကွဲးလီၤလၢ comment ပူၤဒီးပကဟဲတဲပၠးသု. မ့ၢ်ဘၣ်ဃးလၢနတဲနၤဖိၣ်ဃဲ ဒီးနတဲနၤဒီး စီၤပၤတၢ်ပိၢ်တၢ်တဲတဖျၢၣ်နီၤ ကတၢၢ်တၢ်ဒုးဖဲန့ၣ်လီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီးကိးဒံနီၢ်ဂၤဒဲးန့ၣ် မ့ၢ်ဒၣ်လၢယတၢ်ဆၢဂ့ၤ ယတၢ်ဆၢဝါဘၣ်လၢနတဲနၤ ယမုၢ်ဂၤဖါတံၢ်နီၤ ယဖံဖံဖုဖု ဒီးယတမူယတကိးလၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်န့ၣ်ကိးဒံနီၢ်ဂၤဒဲးဒုးန့ၣ်လီၤနီၤ. တၢ်ဘျုး.